ကဲထီၣ်ပှၤမုၢ်ပှၢ်တနံၤန့ၣ်နီၤ, ညၣ်ဖိပြံနီၤ. ကဒီးနီၤ ဒီပုၢ်ဒီဝဲၢ်အံၤ, ကဒီးဖီ. မ့ၢ်ဧါ. အအိၣ်တၢ်တဃာ်ကျါနီၤ ကဘၣ်. ခံဘိ, တၢ်ဘိနီၢ်ဒိၣ်ကတၢၢ်လီၤ ဒီပုၢ်ဝဲၢ်, ကန့ၣ်ဒုးအိၣ် 1 ကံလိ, 2 ကံလိ, မ့ၢ်, အခါပကထ့နီၤဖီၣ်က့ၤလီၤ. ပဘၣ်က့ၤထံၣ်ဒီးလၢ ညၣ်ကိၢ် ညၣ်ကိၢ်မၤတဂ့ၤ ဃုပၢ်ဧၢ. မ့ၢ်ထူၣ်ဖျဲး ထူၣ်ဖျဲးဒၣ်ဝဲ, ထူၣ်ဖျဲးဒၣ်ဝဲ, အီၣ်ဘၣ်, အီၣ်တဂ့ၤ, အီၣ်ဘၣ်. ညၣ်မူနဆၢ, ညၣ်လူညၣ်ကိၢ်ညၣ်ကမၤညၣ်ဂီၤမ့ၢ်နီၤ, နကွၢ်လၢဝံၣ်မးအံၤ, ပှၤလီၤအီၣ်လီၤအီၣ်နီၤ, လီၤအီၣ်လီၤဂ့ၤမးနီၤ, ဝံၣ်မး, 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 ဝံၣ်မးနီၤ ခုမနီၤ, ဘၣ်တကိးဒီပုၢ်ဝဲၢ်, สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိလၢသးယၤကၠီဒါယၣ်ဒီးလံနီၤ, တနံၤညါဒုး ပကဟဲဂီၤဃာ်ပစၢ်လၢကမါပူၤနီၤ ဒီပုၢ်ဝဲၢ်နီၤ, အကဲဘျီပကလဲၤဝဲအီၣ်တၢ်လၢနိၣ်ပူၤနီၤ, ပကလဲၤဝဲအီၣ်ပၠးကွၢ်တၢ်လၢနိၣ်ပူၤ တနံၤညါပကနဲအီၣ်တၢ်ယၤနီၤ, ယၤဒုးမုၢ်ဂီၤဒုးနီၢ်ခုမိၢ်ကလဲၤတၢ်တဂၤလီၤမး ကလဲၤလၢထံခံတဂၤဒ်တအဲၣ်ဘၣ်မးအယံၤကလၢ, မ့ၢ်ဆိကမိၣ်ဒုးကဟဲလီၤဃုအဂုာ်နီၢ်ခုမိၢ်တၢ်ဖဲမး, ခံက့ဒုးဘျါဝဲဒံးဘၣ်နီၤ, ဘျါဝဲဒံးဘၣ် နာ်က့သ့ၣ်တကိးညါလံမး ဒီပုၢ်ဝဲၢ်, ခဲလၢကၠီဒုးမ့ၢ်လၢဒီပုၢ်ဝဲၢ်ဟ့ၣ်ဂံၢ်ဘါလီၤမး, နီၤတဂံၢ်ဆူၣ်ဒီးယဲလီၤ ဒီပုၢ်ဝဲၢ်, စံးဘျုးဒီပုၢ်ဝဲၢ်ကိးဂၤဒဲးနီၤ လၢဟ့ၣ်ဂံၢ်ဘါပှၤထီဘိ, အကဲဒီပုၢ်ဝဲၢ်နီၤ, ဆိကမိၣ်ပကစၢလီၤဆိကၢ်နီၤ, ပကစၢလီၤဆိကၢ်မ့ၢ်လီၤဒီး ပကလဲၤဖျးအီၣ်တၢ်နီၤ, ကဲ ဒီပုၢ်ဝဲၢ် ပတတဲဘၣ် ပကစၢလီၤဘၣ်တကိးကၢ်နီၢ်ခုမိၢ်နီၤ, ဆိကမိၣ်ဒီး ပစၢလီၤကၢ်မ့ၢ်ဝံၤလီၤဒီး, ယကစၢလီၤမ့ၢ်ကတၢၢ်လီၤ ယကသွံၣ်ဃီၤလီၤ ယကသွံၣ်ဃီၤကၢ်ဝံၤမး ယကပာ်လီၤဒၣ်ယၤန့ၣ်လီၤမး, ပာ်လီၤဒၣ်ယၤန့ၣ်ဘျီဒီး တုၤလၢပလဲၤဖျးအီၣ်တၢ်မ့ၢ်မး ပဟဲက့ၤဖီထီၣ်ဘၣ်တကိးနီၤ, ကဲယၤခုမိၢ်, ဘၣ်ဘၣ်နီၤ, မ့ၢ်ဘၣ်စီၤန့ၣ်တဘိနီၤ, ပကစၢလီၤပာ်မးနီၤ, စၢလီၤပာ်ပၠးဝဲဒ်နီၤ ခုမိၢ်နီၤ, တၢ်လီၤတၢ်ကပၤယၤဘၣ်လီၤယီၤယီၤလီၤ, ခံကိးတဘၣ်ဂီၢ်ဘၣ်မး, လီၤယီၤယီၤဘၣ်ဒီး သးလၢက့ၤဒိၣ်မး, သးပှၢ်တၢ်ကန့ၣ်ပှၢ်, ပဲဒိၣ်ဒိၣ်လၢကဲဘၣ်နၤ, မ့ၢ်အကဘၣ် သးပှၢ်ဘျီဘၣ်ဒီးခဲလၢကၠီန့ၣ် ဂ့ၤလီၤယဲလီၤမး, ကဲစဲးတဂ့ၤလၢၤဘၣ်နီၤ, စဲးတဂ့ၤလၢၤဘၣ် မီၤလံၤလီၤကျီ, ယန့ၣ်မးနီၢ်ခုမိၢ်, မီၤလံၤန့ၣ် လီၤကျီလၢတၢ်အဲၣ်တၢ်ကွံန့ၣ် တလီၤစးဘၣ်ဟီ, ယန့ၣ်မး, ကဲ ကဃဲလီၤဆိဒ်နီၤ, ကဲ ဒီပုၢ်ဝဲၢ်နီၤ ဖဲညါဒုး, ဃဲလီၤဝံၤလံနီၤ ကပျၢ်လီၤလီၤနီၤ, ပျၢ်လီၤမ့ၢ်ဝံၤဘီဒီး ပကဝီၤတ့ၢ်ဃီၤကန့ၣ်လီၤနီၤ ခုမိၢ်ပတထုးအီၤဒံးဘၣ်နီၤ, အဝဲဝံၤဘီမး ပကလဲၤဖျးအီၣ်ပၠးဝဲတၢ်ဒီပုၢ်ဝဲၢ်တနံၤညါ, ကဲတၢ်ဂၢၢ်ဒိၣ်ကဲ ပကလဲၤဖျးအီၣ်ပၠးဝဲတၢ် ဘၣ်တ့ၢ်ပဟးဘုးအီၣ်ဒ့ၣ်ဘီကန့ၢ်ဘၣ်ဘၣ်, ယမ့ၢ်လဲၤဘုးအီၣ်ဒ့ၣ်ဘီတၢ်ကျဲ ဆိကမိၣ်န့ၣ် ဘၣ်တီၤမး, န့ၣ်နီၤတၢ်ကျဲ မ့ၢ်ဧါ, ယဆိကမိၣ်မး ယဆိကမိၣ်န့ၣ်, တၢ်ကျဲ လၢညါခါယဟဲလီၤလၢဒ့ၣ်ဘၣ်ယမး, ယဆိကမိၣ်န့ၣ်ဒ့ၣ်ဘီန့ၣ်ကဘျၢမး, ကဲဒီပုၢ်ဝဲၢ်ဒီး ပျၢ်လီၤလံ ယဲယၤဒုး, တၢ်ကျဲတဲဒ့ဝါဒ့အါမး, ဝါ, ကွၢ်ပၠးဒ်တနံၤညါ ပကန့ၢ်အီၣ်ညၣ်ဘ့ၣ်ခံဘ့ၣ်နီၤ, ကဲပကစၢလီၤ တနံၤညါပလဲၤယံာ်ဒံးဘၣ်ဒီပုၢ်ဝဲၢ်နီၤ, ကဲခံက့တဘၣ်ဂီၢ်ဒံးဘၣ် နီၢ်ခုမိၢ်ကလဲၤတဂၤဘၣ် သးကညီၤဘၣ်ကဲ, အဝဲလဲၤလၢထံတၢထံခံအီၤဒီး တၢ်ယံာ်ကဲမး, တၢ်ဘျီညါဟီဒီး တၢ်ဘၣ်ယိၣ်အါကဲမး ဒီးဘံဘူဘံကးတလီၤ, နီၢ်ခုမိၢ်နီၤ, ဘံဘူယၤ, ခုမိၢ်တဲနဟးတဂၤန့ၣ် တပျံၤတဲပြဲနီၤ, တဲပြဲဘၣ်, တဲနမ့ၢ်ထံၣ်တဲပြဲနကျီလီၤနီၤ, မ့မ့ၢ်ယၤဒ်မ့ၢ်ထံၣ်တဲပြဲဒ်ခီတတုၤလီၤဘၣ် ကလ့လီၤမးပဲာ် ခုပာ်ပျၢ်လီၤတၢ်လံ ဒီပုၢ်ဒီဝဲၢ်, တနံၤညါဟဲဃုအီၣ်ဒၣ်မုၢ်ထူနီၤ ဒီပုၢ်ဒီဝဲၢ်, မုၢ်ထူဃ့လီၤလံ, ဟဲတဆိဘၣ်ဒီပုၢ်ဝဲၢ်, မုၢ်ထူဃ့လီၤလံ ဟဲဒ် တၢ်တနံၤညါဒ်ဘၣ်ဆိၣ်ဂ့ၤဆိၣ်ဝါ တၢ်တသီၣ်တသဲနီတမံၤဘၣ်နီၤ, မ့ၢ်သးခုမး ခီတုၤလၢခုပာ်မ့ၢ်ပျၢ်လီၤတၢ်မ့ၢ်လဲၤလၢကမၤဝါမး ကဒိဟံၣ်ကွၢ်ဒီးဒီပုၢ်ဒီဝဲၢ်ထံၣ်ဒီးနီၤ, ကဲဒီပုၢ်ဒီဝဲၢ်ခါခါအံၤဒီး နီၢ်ခုပာ်သွံၣ်လီၤတၢ် ပာ်ကမၤဝါလံနီၤ, ကတၢၢ်လံဧါ, မ့ၢ်ဧါ, မ့ၢ်, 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 ကဲဒီပုၢ်ဒီဝဲၢ်, သွံၣ်လီၤဆိကၢ်ထံနီၤ ခီတုၤလၢနီၢ်ခုပာ်ဟဲက့ၤသွံၣ်ဝဲဒီးလၢကမၤဝါပာ်, မၤကဒိဟံၣ်ကွၢ်ဒီးဒီပုၢ်ဒီဝဲၢ်တထံၣ်ဒီးနီၤ, ကဲဒီပုၢ်ဒီဝဲၢ်ခါခါဒုး နီၢ်ခုပာ်ဟဲက့ၤ သွံၣ်ဒီးလၢကမၤဝါလီၤလံနီၤ, သွံၣ်ဃီကၢ် ဒီးယအိၣ်ဖဲအံၤန့ၣ် အကဲတၢ်ကိးကၢ်ကိးပူၤလၢ ညၣ်မီၤတၢ်ဘိခံဘိညါခုဘၣ်, ဘၣ်ဒီးအကဲကဘၣ်ညၣ်လူၢ်မးတၢ်န့ၣ်, အကဲဒၣ်, ယလဲၤသွံၣ်ဃီကၢ်တုၤလၢန့ၣ်ဘျီ ယသွံၣ်လီၤတုၤလၢန့ၣ်လံ ဟဲက့ၤဃီဒီးသွံၣ်ဃီတန့ၢ်အကဲဘု, ဘျီယက့ၤထုးထီၣ်သးအီၤအကဲဘုလၢတီၤညါ, လၢတၢ်ဃဲသး, အဘၣ်မညၣ်ကမၤဖိန့ၣ်ဘ့ၣ်မကီး, အိၣ်အကဲ ဘၣ်ဘုးယၤ ဒီးကပာ်ကၢ်လီၤမးဒီပုၢ်ဝဲၢ် မ့ၢ်ဘၣ်တီၤဒုးကန့ၢ်အီၣ်ညၣ်လူၢ်ဖျိဘိဘိနီၤ ကပၤနီၤ. မ့ၢ်ဘၣ်တီၤန့ၣ် မ့ၢ်နီၢ်ညၣ်လူၢ်အသ့ မ့ၢ်နီၢ်ညၣ်ကမၤညၣ်ဂီၤမဲနီၤ. မ့ၢ် တသ့လဲၣ်နီၤ. တံၤကျးလံ. မ့ၢ် တဘိဒုးဘၣ်လံ, အဝဲဒၣ်ဖဲမုၢ်ကီၢ်အံၤလဲၤကွၢ်ဒီးဘၣ်တဘိလံမး ညၣ်ကမၤဖိနီၢ်နီၢ်နီၤဒီပုၢ်ဝဲၢ်. လီၤယကဲပကလဲၤထီၣ် ဖျးအီၣ်တၢ်ပျၢ်မး မ့ၢ် ဘၣ်ခၢၣ်ဘၣ်ဘၣ် ပန့ၢ်အီၤလၢဒ့ဘီပျၢ် မ့ၢ်ဘၣ်တီၤန့ၢ်အီၤသ့. ဘၣ်တီၤန့ၢ်အီၤသ့ကဘၣ်. မ့ၢ်ညၣ်ဖိပြံဧါ ပဒီဖီနီတဘ့ၣ်ခံဘ့ၣ်ဃးသ့. မ့ၢ် ဘျီယကဘျးထီၣ်ဃာ်ကၢ်လီၤနီၤ. ပကပာ်လီၤဒးနီၤ ပကလဲၤဖျးအီၣ်ဒၣ်ဝံၤမး ပက့ၤထုးလီၤဘၣ်တကိးနီၤဒီပုၢ်ဝဲၢ်နီၤ. မ့ၢ် ကိးကွၢ်ကွၢ်ခဲကိးဘၣ်န့ၣ် ကြီပှၤဘၣ်နီၤ ခမနီၤ. ဘၣ် ဘိခံဘိန့ၣ်ဘၣ်လံ. ယမၤကညီကီၢ်ဒဲးဒၣ် အကဲကၠီမဲာ်စၢၤဃုမ့ၢ်ပၢ်န့ၣ် လီၤတံၢ်ကျါလီၤ ဘၣ်ဒီးအီၣ် ကၠီမဲာ်ဝဲအံၣ်ထီၣ်သၣ်ဝံၤဒံးဘၣ် တၢ်သီဃု မ့ၢ် ယဲမ့မ့ၢ်လၢ ဝဲခိၣ်ဒီးတအံၣ်ထီၣ်သၣ်ဘၣ်မး ပကလဲၤယါလၢသူမဲာ်ကျိၤ. မ့ၢ် ဆိကမိၣ်ကန့ၣ်မးနီၤ ဃုမနီၤ. မ့ၢ် မ့ၢ် ကပာ်သွံၣ်ဃီအတၢ် ဝးလံဒီပုၢ်ဝဲၢ် တၢ်ကၠီလိာ်သးလံနီၤ ခါခါအံၤဒီး ပကပာ်သ့ပတၢ်ကအံၤလီၤဒီပုၢ်ဝဲၢ်. ဝံၤမးပကဟဲက့ၤထုးထီၣ်ဘၣ်တကိးဒီး ပကလဲၤဖျးဘၣ်တကိးဒီးလၢညၣ်ဖိပြံဧါ ကဒီဖီဧါနီၤ ဃုဘၣ်နီၤ. မ့ၢ်ဘၣ်တီၤဒုးန့ၢ်အီၤနီၤ. မ့ၢ် မ့ၢ် တၢ်မ့ၢ်တဟဲလီၤဖျးဘၣ်တၢ်နီၤဖီယဘၣ်တၢ်န့ၣ် မ့ၢ် ဆိကမိၣ်ဒီးဖျးန့ၣ် ဖျးအီၣ်လံၤဘၣ်လၢနီၢ်ဆံးခါလံဒီး ဖျးအီၣ်လံၤဘၣ်လၢနီၢ်ဆံးခါလံအီၤကဘၣ်. နီၢ်ဆံးခါဖျးတၢ်မုၢ်ကတီ ၤ မ့ၢ်အီၤ အံၤ နဘၣ်ကဲန့ၢ်လံမးဒီးနီၤ. ကဲန့ၢ်နမးမ့ၢ်ယၤ. မ့ၢ်အီၤ တၢ်မ့ၢ်ဒၢန့ၢ်ဖိတသ့ဘၣ်ဟီ, ဒၢန့ၢ်ဖိမ့ၢ်သ့ဒံးကဲမၤလီၤတံၢ်ကျါလံဘၣ်ဒီး, ယဆိကမိၣ်လီၤသးန့ၣ်မး, အမ့ၢ်လံဘၣ်ဒီး, မ့ၢ်, မ့ၢ်ဘၣ်ဒီး, တၢ်ခံဂၤကဲကမၣ်စ့ၢ်ကီး, ဆိကမိၣ် ကဘၣ်ကန့ၣ်အဃုပာ်ဘၣ်ဒီး, ကန့ၣ်လီၤတံၢ်လံ, မ့ၢ်, ကသ့ၣ်ညါလီၤဘၣ်သးလံ, မ့ၢ်ယၤဒီး, မ့ၢ်, မ့ၢ်လီၤတံၢ် ကဲ ဒီပုၢ်ဝဲၢ် ပကပာ်ဆိကၢ်အံၤနီၤ, ဝံၤလီၤမး ပကက့ၤထံၣ်အီၤပနၢ်ချိၣ်တံၢ်ပဲ, နကမနီၤ, မ့ၢ်, ပကထံၣ်အီၤခဲကိးနီၤ ဖဲလဲၣ်, ဖျးဘၣ်တကိးတၢ်ဒီပုၢ်ဝဲၢ်, ဖျးဘၣ်တကိးလၢညၣ်ဖိပြံကဒီဖီနီၤ ဒီပုၢ်ဝဲၢ်, မ့ၢ်အီၤဃုပာ်, ကဲ ဒီပုၢ်ဝဲၢ်, ဖျးဘၣ်တကိး, ညၣ်ဖိပြံနီၤ ညၣ်ဖိပြံအိၣ်ဧါဃုပာ်, ခဲခဲဒုး ပှၤမုၣ်ပှၢ်ကဖျးအဂၤပှၤတၢ်လီၤ, ဝဲ ဘၣ်ဃုပာ်, ချိ, ချိခါ, ချိခါန့ၣ် နအီၣ်နဘၣ်တုၤအံၣ်အီၤဆိဝဲ, နီၤဃုပာ်နီၤ, ချိခါဒ်သံးခိးသံးခါမး, ဟ့ၣ် လီၤဃံၤဒီး, ထံကဒီးဒီးဘ့ၣ်လဲၣ်, အိၣ်က့ဘၣ်ကါဃုပာ်, ထံကဒီးဒီးဘ့ၣ်ဒီး, ညၣ်ဖိပြံဝဲ ထံညၣ်ဖိပြံဒီး ဖျးဘၣ်န့ၣ်လီၤ, အစါအံၤလီၤဃုပာ်, တၢ်လီၢ်လၢနတၢ်ဘၣ်အိၣ်ချိခါမ့ၢ်ဝံၤဒုးကွၢ်ကွၢ်အံၤ, အံၤဃုပာ်, ဖးန့ၣ်နီၤ, ဖျးဘၣ်တကိးညၣ်ဖိပြံဒီပုၢ်ဝဲၢ် ခိးကွၢ်ဘၣ်တကိးနီၤ ပကန့ၢ်အီၣ်ဘၣ်တဝံၤယါ, မ့ၢ်, မ့ၢ်အဃုပာ်, ညၣ်ခါဆူၣ်အီၤ, မ့ၢ်ဧါ, အစါ ကဒီးကျါပြံဒၣ်လံ, ကဒံ, ယၤလၢနီၢ်နီၢ်ကျါ, မ့ၢ်, ညၣ်အိၣ်ဒီးဒွဲၣ်, ညၣ်လီၤ, အစါ, မ့ၢ်, ကဲဒီပုၢ်ဒီဝဲၢ်, ပကလဲၤဖျးဘၣ်တကိးလၢနီၢ်ဒီးကျါနီၤ, နီၢ်ဃုပာ်တဲဒၣ်ညၣ်စါနီၤတၢ်လီၤ, ညၣ်စါဝဲယၤဖဲမုၢ်ဟါကိၢ်တီၤအကဲ, ပှၤဟဲဖျးဝဲကိးနံၤဒဲးဒီးဃုပာ်, မ့ၢ်, ယဲဒၣ်တဘၣ်ဂီၢ်ဒံးဘၣ်သးဒံး, ညၣ်ဖိပြံနီၤဒီပုၢ်ဝဲၢ်, ကဲထီၣ်ပှၤမုၢ်ပှၢ်တနံၤန့ၣ်နီၤ, ညၣ်ဖိပြံနီၤ, ညၣ်ကးကျဲနီၤ, တံၢ်ကျါလီၤနီၤ, မ့ၢ် ညၣ်ဖိပြံ, ညၣ်ဖိပြံအိၣ်အါဃုပာ်, ပၢ်ဖျးလံ ဒီပုၢ်ဒီဝဲၢ်. အပြံကလၢာ်ဃုဘၣ်. သးလဲၤဖျးလီၤတီၤလီၤန့ၣ်. မ့ၢ် မ့ၢ် ကဲ ဒီပုၢ်ဒီဝဲၢ်နီၤ ပကသးတၢ်ချၢနီၤ ပကသးအီၣ်ညၣ်ဖိပြံလီၤနီၤ ဒီပုၢ်ဝဲၢ်နီၤ. ပဲာ်ထီၣ်ဘူးကမူၤ ကဲ ဒီပုၢ်ဒီဝဲၢ် နီၢ်ခုပၢ်တဲညၣ်ဖိပြံအိၣ်နီၤ. ယထံၣ်မုၢ်အပဲမုၢ်ခုဘၣ်. ပြံကဒံပြီမနီၤ တၢ်အီၣ်တၢ်ခိၣ်တၢ်ဃၢၤလီၤဒီပုၢ် တၢ်နံၤညါ ချၢဘၣ်ဒိၣ်ဒီး မၤပ့ၢ်ဒံးဘၣ်နီၢ်ခုမိၢ်နီၤ. မ့ၢ် ခီၣ်ဘၣ်ဆူၣ်ဒီးန့ၣ် နဟးဒီးခီၣ်ဖံးလီၤ. မ့ၢ် မ့ၢ် လၢဘၣ်ပဲာ်ထီကလၢာ် ကဲကပဲာ်ဝံၤထီၣ်ဝံၤထိဒံး ဒီပုၢ်ဝဲၢ်လီၤ သးအီၣ်ဘၣ်တကိးနီၤ. မ့ၢ် သးဘၣ်တကိး ဖီဘၣ်တကိးညၣ်ဖိပြံနီၤ ဒီပုၢ်ဒီဝဲၢ်. ဆိကမိၣ်ဒုးအိၣ်ဝဲနိၣ်ပူၤယဲနီၤ. အိၣ်လီၤတ့ၢ်လံနီၢ်ခုမိၢ်. မ့ၢ် ကဲ ဒီပုၢ်ဒီဝဲၢ်နီၤ ခါဒုးပဲာ်ထီၣ်ကပံၤဝံၤလံနီၤ. မ့ၢ် ပဲာ်ထီၣ်ကမၢလၢာ်လံ လၢက့ၤဘၣ်ထၢၣ်လီၤ. အန့ၣ်ဟးခုဘၣ် ညၣ်ဖိပြံဒုးအိၣ် ကွၢ်ဒီပုၢ်ဒီဝဲၢ်နီၤ အံၤ လီၤဂာ်လၢမူခိၣ်စူၤအီၤ. ညၣ်ဖိပြံမီၤတၢ်နီၤ ဒီပုၢ်ဝဲၢ် ယတိာ်ပာ်ဟ့ၣ်လီၤ ညၣ်ဖိပြံလဲၣ်. အိၣ်တၢ်ဃၢၤအံၤ မ့ၢ် ဒီပုၢ်ဒီဝဲၢ်ကွၢ်နီၤအံၤ ညၣ်ဖိယဲၢ် ပ့ၢ်ထီၣ်တဲာ်တိာ်ပာ် မ့ၢ် မ့ၢ် ယမၤလၢကမၢလီၤဃီဘၣ်န့ၣ် မၤသးအီထံကျဲလၢဟီဒီပုၢ်ဝဲၢ် ဘီသံ ပၢ်နသးထံအါယၤယၤ ထိၣ်ဒ့လီၢ်ဟး ပယၤတၢ်လီၢ် ထိၣ်ဒ့လီၢ်ဟး မၤထံအီၤထိၣ်ဒ့ဒံနီၤတိၢ်န့ၣ် ခုပၢ်ဧၢ ခုပၢ် ထိၣ်ဒ့ဒံဒီး အကဟးဒံနၤစဲးက့ဝဲလဲၣ် လၢညါယဟဲလီၤထိၣ်ဒ့ဒံလဲၣ်ခုမိၢ် မ့ၢ်ဧါ ယလဲၤထံၣ်ဝဲဖဲန့ၣ်တပဲာ်န့ၣ် ယပာ်ဖှိၣ်ဝဲဒၣ်ဒ်တပြၢၤန့ၣ် ယတတဲဃုာ်ဘၣ် ယဟး ယဝါဘၢလီၤ ယဟးဃုအတၢ်ဝံၤလီၤ ယက့ၤထဲန့ၣ်မ့ၢ်ခဲ အိၣ်မးတပြၢၤ ကဲမုၢ်ဟါဒ်သိးဘၣ်ညီ ကစၢ်တဖီၣ်ဒၣ်ဘၣ်န့ၣ် ကစၢ်တဖီၣ်လီၤဝဲအိၣ်ဖဲန့ၣ်ဝဲဒ်လီၤဖဲန့ၣ် အန့ၣ်နီၤ မ့ၢ်နဟးဃုအတၢ်နီၣ်ဘိကဲန့ၣ် ထိၣ်ဒ့အါန့ၣ် မ့ၢ် နဃုကဒံဒၣ်နဃုတိၤဖျၢၣ်လံလၢထံကျါ ယၤတိၤဖျၢၣ်လံ ဟးဒံဖဲကတိၤလီၤနီၤမ့ၢ်န့ၣ် ကဲမုၢ်ဟါ ပမ့ၢ်တဖီၣ်ဒၣ်ဘၣ်ဘျီဒ်လီၤ နီၢ်ခုပၢ်သးလံ ဒီပုၢ်ဒီဝဲၢ် မ့ၢ် မ့ၢ်မၤနီၢ်ခုမိၢ်သးန့ၣ် သးကညီၤဘၣ်ဒီး ဟဲလီၤဒီပုၢ်ဝဲၢ် အီၣ်ဘၣ်လီၤပျၢ်ဖိန့ၣ် တၢ်မဲာ်ထံချၢဒ်ဖးလဲၢ်ညါကဲမး ဖးလဲၢ်ယဲ ဘၣ်ညၣ်ဖိပြံအိၣ်အါယဲဒီပုၢ်ဒီဝဲၢ် နီၢ်ခုပၢ်နီၤ မ့ၢ်သးကျဲလၢကမၢန့ၣ် လူၢ်ဘိ အကညိဟီတၢ် ဟဲက့ၤလီၤတဲကဒါဒီးဝဲကဝူဒီး ပျၢ်ဖိညိဟီ မ့ၢ် ညိဟီတၢ် ညၣ်ဖိပြံကဲလံနီၤ မ့ၢ် တခွ့တၢ်နီၤ ခုပၢ်နီၤ တခွ့နီၤ မ့ၢ်သးလီၤသံးက့ယၤ မ့ၢ်သးလီၤသံးက့ယၤ မ့ၢ် ဘၣ်သးခံဂၤ ကဲဒီပုၢ်ဒီဝဲၢ် ကသးဆိထံထံနီၤ သးစၢၤနီၢ်ခုပၢ်ဒံး သးခီလၢမ့ၢ်လီၤကဆှီ ဒီး ကယီယီမးဒိဟံၣ်ကွၢ်ဒီး ဒီပုၢ်ဒီဝဲၢ်ထံၣ်ဒီးနီၢ်ခုပၢ်နီၤ မ့ၢ် ကဲ ဒီပုၢ်ဒီဝဲၢ် ခါခါဒုး နီၢ်ခုပၢ်သးသ့ထံဒုး လီၤကဆှီဖးဒိၣ်လံနီၢ်ခုပၢ်နီၤ လီၤကဆှီဖးဒိၣ်လံဒီပုၢ်ဝဲၢ် ဘိကဖီၣ်ဘၣ်လံ ဘိကဖီၣ်ဘၣ်လံဒီပုၢ်ဝဲၢ်အံၤနီၤ ကွၢ်နီၤ သးဘၣ်ညၣ်လဲၤလဲၤ သးဘၣ်ညၣ် အီၤ ညၣ်ထံလီၤဆံးဒံးဘၣ်ဒီး ညၣ်လဲၤလဲၤဒီးန့ၣ် ဘၣ်လူၤဖျးဘၣ်လံကါခုပၢ် မၤလီၤထံကဲဒီး သးဘၣ်နကသ့ၣ်ဖဲမံၤအီၤဖဲနီၢ်ခိၣ်လဲၣ် မၤလၢဒ်သိးထံပၢ်တလီၤပၢ်ဘၣ်တလီၤ ဃုအါနီၤ. ဘၣ်အါလဲၣ် ခုဘၣ်. ဒီးယညါလၢ ကုပူၤလၢဘၣ်ဒီးအထံၣ်လီၤလၢလံာ်ကုလီၤတီၢ်. မ့ၢ်အီၤ. မၤသ့ကဲဒီးနီၤ, ခီယကဝဲ, ယထီၣ်ကမၢ, န့ၣ်. မ့ၢ်ဒီးခုဘၣ်, ခီဖီန့ၣ်ဧါ, ဝံတၢ်လီၤတဲာ်, လၢနီၢ်မံစုခံဒီး, ဘၣ်ဃုန့ၣ်န့ၣ်, တၢ်လၢမ့ၢ်န့ၣ်ခီဖီန့ၣ်, ယဒီပုၢ်ဝဲၢ်, ညၣ်ကးကျဲးနီၤ, ညၣ်ဖိပြံလီၤ, ညၣ်ကးကျဲးလဲၤလဲၤလီၤနီၤ, ညၣ်ကးကျဲးဒုးနဘၣ်ယဲၢ်အီၤအဲၣ်ခုဘၣ်နီၤ, ဘၣ်ယဲၢ်ယၤမ့ၢ်ယဲၢ်ဘၣ်နီၤကၠီ နလီၤဖဲန့ၣ်ပူၤဘၣ်, ညၣ်နဘၣ်ဃု, မ့ၢ်ဒီး, ယအိၣ်ဖဲဘျီ ယတထံၣ်ညၣ်ဖျီလၢမုၢ်ခုဘၣ်, ဘၣ်လီၤန့ၣ်, မ့ၢ် အီၤ လီၤအိၣ်ဒၣ်ဖဲနိၣ်ဒီးကဲဒီးန့ၣ်ဘၣ်ခုမး, ခဲကိးတုၤလၢထံမဲလီၤစံးဘျီန့ၣ် ဖီန့ၢ်က့ၤပြဲးလီၤ, မ့ၢ်အီၤ တက့ၤလီၤပှီၤထံက့ၤအီၤ, က့ၤလီၤဝဲသ့ဘၣ်နိၣ်ဒီးဧါ, ဖီညၣ်ဟီဒီပုၢ်ဝဲၢ်ဟဲဝါလီၤလၢနိၣ်ပူၤအံၤ, ဝါ, လီၤသ့ဒ်နီၢ်ခုဘၣ်နီၤ, ဘၣ်ဝံဒီးကုဒီး ဘၣ်ဝံဒီးကုဒီး ကီဘၣ်တကိးညၣ်ဟီ, ဝဲဒုးနကွၢ်ဂ့ၤဒၣ်ဟီ န့ၣ်န့ၣ်မးလဲၤလဲၤလံညါ, Okay, come on, let's go. ခုဘၣ် ခုဘၣ် ခုဘၣ်, ယဲ ဒီဒူၣ်, လဲၤလဲၤဒီပုၢ်ဝဲၢ် ညၣ်လဲၤလဲၤ, အိ ဒီပုၢ်ဝဲၢ် ကွၢ်လၢကဒီးမး သံခီသံခါ, မ့ၢ်အီၤ ခုဘၣ်, ကဒီးယဲ, ဒီးကရံ, ညၣ်ဖးဒိၣ် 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 နထံၣ်ဧါ ညၣ်ဖးဒိၣ်ဘိန့ၣ်, ညၣ်ကမၤ, သ့ၣ်ညါဘၣ်ဒီး, ညၣ်ကမၤ, မ့ၢ်အီၤ, ညၣ်ကမၤ ညၣ်ကမၤ, ဝါ, န့ၣ်ညၣ်ကမၤဘိလံဒီးဝဲ, အနကိးဒ်လီၤဂာ်လၢပှၤမံၤဟီဒီးခုဘၣ်, နကိးကဲဒီးနၤယါ, နထံၣ်ညၣ်ကိး, ဘၣ်ခၢၣ်ညၣ်လိၣ်အိၣ်ဘှဲ, ဝဲ, ကပာ်ခါထံကဲဖဲန့ၣ်လီၤ ပတၢ်သံ, အံၤ, ကဒီးလဲၤလဲၤခုဘၣ် ခုဘၣ်ဘၣ်ဒီး ပက့ၤဖုဟဲက့ၤ, အံၤ က့ၤဒိဟံၣ်ဒီပုၢ်ဒီဝဲၢ်, ကဒီးနီၤဒီပုၢ်ဒီဝဲၢ်အံၤ, ကဒီးဖီ, အံၤ, ဒီးခုဘၣ်ဧၢ, ကဒီးကျါအံၤ, ညၣ်လူ, ဖီဒီး ဖီဒီး, မၤလၢသွဲဒီး, လၢသွဲဝဲလဲၣ်တမ့ၢ်ညါကိၢ်, ထံယီၤ, ညၣ်ကးကျဲးလဲၤလဲၤဝဲတၢ်လိၣ်, ညၣ်ကးကျဲးပြံပာ်, မ့ၢ်အီၤခုဘၣ် ညၣ်လူဘိဖီဘၣ်ဘၣ်, အိၣ်ညၣ်ကးကျဲးလဲၤလဲၤဒီပုၢ်ဝဲၢ်ကွၢ်ကွၢ်လံ, ကွၢ်ဒီးပှၤလၢကဒီးန့ၣ်လၢန့ၣ်တီၢ်န့ၣ်, ဖးန့ၣ်လီၤ, ညၣ်ကးကျဲးသံသံဒီပုၢ်ဝဲၢ်, ကဒီးဒီပုၢ်ဝဲၢ်, ကဒီးအိၣ်လၢလဲၣ်ခုဘၣ်, ဘျိန့ၣ်န့ၣ်, အီမ့ၢ်အီၤ, အံၤ, နီၢ်ခုဘၣ်, န့ၣ်လံဧါ, အိၣ်န့ၣ်ညၣ်လုၢ်တဘိလံ ဒီပုၢ်ဝဲၢ် ညၣ်လုၢ် ညၣ်လုၢ် ညၣ်လုၢ်ကျိ, အံၤ ယကဟဲကဝဲၤအီၣ်ကဒီးလၢထံအံၤ ဒီပုၢ်ဒီဝဲၢ်, အံၤနီၤ ဒီပုၢ်ဒီဝဲၢ်ဧၢ ကဒီးအံၤ, ကဒီးလီၤဂာ်လၢအိၣ်ဖးယံၤအိၣ်ဖှိၣ်အီၤဒီးတဲ ညၣ်လုၢ်ကျိအိၣ်နီၤ, နအီၣ်ဘၣ်ကဒီးယၤ ခုဘၣ်ကဒီးလဲၤလဲၤဒီး, မ့ၢ်ဒၣ်ဘၣ်ဖုအီၣ်ကိးစဲးမး, နနၢၤဒီးခုဘၣ် ညၣ်ကမၤနီၤ, ညၣ်လဲၤလဲၤ ညၣ်လဲၤလဲၤ, ဖျါကဒီးယၤ, ဟါ, ညၣ်လူအီၤခုဘၣ်, ညၣ်လူအီၤထံန့ၣ်, တမ့ၢ်ဘၣ်, ဘၣ်ယဟူးလၢမုၢ်ကီၢ်ပူၤ, ညၣ်လူဒီး, ညၣ်လူ ညၣ်လူဖျိ ညၣ်လူဖျိဒီးဝဲ, ညၣ်လူဖျိခံဘိလံဒီးဝဲ, ညၣ်လူ ညၣ်မုာ်မးဒီးဝဲ, မုာ်မး ဖီဘၣ်တကိးဒီးဝဲ, ဖိပြံဖိဖြီနီၢ်ခုမးနီၤ, ကွၢ်နကမၢလီၤဃီနီၤ, လီၤဃီန့ၣ်ဘၣ်. စနဲဟဲ စနဲဟဲ စနဲဟဲနီၤဒီပုၢ်ဝဲၢ်, ညါလူဖျိနီၤဒီပုၢ်ဝဲၢ်. ညါစနဲဟဲနီၤ စနဲဟဲ, မ့ၢ်ဧါ, စနဲဟဲ စနဲဟဲန့ၣ် ထီၣ်တၢ်ဃၢၤ, အအိၣ်တၢ်ဃၢၤကျါနီၤ ခုဘၣ်, အဂီၢ်မ့ၢ်ဒိၣ်ဘၣ်ထံဒုးလီၤတံၢ်ကျါနီၤ ခုဘၣ်နီၤ, အဂီၢ်ဒိၣ်ဘၣ်ဘၣ်ဒီး, တၢ်ဃၢၤ, တၢ်ဃၢၤဘၣ်နီၤဒိၣ်ဝဲဘူၣ်ယၤ, ညါလူဖျိ အိၣ်ဘၣ်နီၢ်ဆံး, နီၢ်ဆံးဝဲဒၣ်တကျၢၤ, ဘၣ်ဖီၣ်ဆိတၢ်ဃၢၤမး, တၢ်ကိးပူၤန့ၣ်ညါကးကျဲလဲၤလဲၤလဲၤ, ညါလူဖျိတၢ်ဃၢၤ, မ့ၢ်, ထီၣ်ဘၣ်တကိးလၢညါလူဖျိနီၤဒီပုၢ်ဝဲၢ်. ညါကျါထံထီၣ်, ဖီၣ်ဒီးပလီၢ်မး, လၢဒံးကဒီးခုဘၣ်, နမ့ၢ်ညါဖိပျံၤနုာ်နုာ်, အဘူးဒီးဝဲ, အတန့ၣ်ဟါ, အဘူးဒီးဝဲနကွၢ်, ကဒီးဖီနန ကဒီးမ့မ့ၢ်, မ့ၢ်ဒီးန့ၣ်, အကစဲကစီၤကဲးနီၤခုဘၣ်နီၤ, ကဲနဘၣ်တ့ဃာ်ညီကဲးမး, မ့ၢ်ဧါ, အံၤန့ၣ်ဒီးလံဒီပုၢ်ဝဲၢ်, မ့ၢ်ဘုၣ်အဒိၣ်ဟီခုဘၣ်, ဘုၣ်ဒိၣ်ထီၣ်, မ့ၢ်, လၢပှၤကညီမးနဘုၣ်အဒိၣ်ထီၣ်လီၤ, ဘၣ်လဲၣ်ဒဲး, ပှၤကညီမးနဘုၣ်အဒိၣ်ထီၣ်ဒံးဘၣ်. အဒိၣ်လၢတထီဘၣ်န့ၣ်, ဖိခွါဒိၣ်ထီၣ်ထီထီၣ်, ကစၢ်ဟဲ, ကစၢ်လီၤဝဲလၢဘီဒိၣ်ထီၣ်, ကစၢ်ဘီဒီးထီထီၣ်ဒီးကွဲးလၢ, ကွဲးလၢလီၤ, ထီၣ်ဘၣ်တကိးညါနီၤ, မ့ၢ်မး, နံၤလၢနိၣ်ပူၤနီၤ, လၢပက့ၤက့ၤထုးဘၣ်တကိးလၢကၢ်တကိးဒီး, ကပာ်ခီၣ်ဆါဘျါယဲဒီးမၤသးခုက့ၤမး, ဘျါဒီးဃီ, နထံၣ်ဖီညါန့ၣ် ခီယါန့ၣ်ထံၣ်, ခီမ့ၢ်အီၣ်ကန့ၢ်ဘၣ်ဒီးအယၤ ဖီညါအယၤန့ၣ်, ခီပၤန့ၣ်ဘၣ်ဟးယိၤန့ၣ်နီၤ, ဘျါဝဲဒံးဘၣ်, မ့ၢ်ဘျါန့ၣ် ဖီညါအယၤ ဘၣ်ကျဲပဝဲန့ၣ်, ယတိၢ်ယစ့လံ, အလီၢ်ညါဟဲထီၣ်ခိၣ်တူၢ်နီၤဘိ, ဟဲကျးညါလူအမုာ်, နီၤတၢ်က, တၢ်မ့ၢ်အကဲ, တၢ်ဆူၣ်, ခီမ့ၢ်ဆါဘၣ်န့ၣ် ခီဒီးခီအယၤ, ခံကိၢ်ဆါ မ့ၢ်ခီဆါဘၣ်, လီၤဖီတၢ်အယၤဝဲဘၣ်. အိၣ်ဘှံးခုဘၣ်, အိၣ်ဘှံးဘၣ်လီၤ, ဖီလၢညါဖိပျံၤဧါ, ညါဖိပျံၤက့ၤထီၣ် စံၣ်ထီၣ်ကမၢလံ ညါဖိပျံၤ, လၢမၤဒီးပှဲၤဒီးဝဲ, နၢနၢ တၢ်လီၢ်အံၤဒုး, နီၢ်ခုဘၣ်နီၤ, ဖဲထံအိၣ်လၢယဲၢ်, မ့ၢ်ဧါ, ဝဲခီမ့ၢ်အယၤလၢဖီလာ် ညါလူထီခိၣ်သူၣ်, ထီၣ်ဘၣ်လၢအဂီၢ်ဒိၣ်စံၣ်တဘိဒုးနီၤ, ခံဘိ, တ့ကျးနီၤ, တ့ကျး, ညါလူဖျိဒီးဒူၣ်ဒီး, မ့ၢ်, သွါဘၣ်, ညါလူဖျိဒီးပူဘိလံ နီၢ်ခုပၢ်ဧၢနီၤ, န့ၢ်နွံဘိလံဒီးခုဘၣ်, မ့ၢ်ဝဲယဲၢ် ဖီညါဖိပျံၤမ့ၢ်န့ၢ်တဝ့ၤဘၣ်လဲၣ်, ကဲဒီပုၢ်ဒီဝဲၢ်နီၤ ကဒီးဖီ, ကဒီးဖီဒုးနၢနၢနီၤဒီပုၢ်ဒီဝဲၢ်, ကဒီးဖီထီၣ်တၢ်လံ, ကဒီပူၤကျါအံၤက့ၤစံၣ်လူၤလၢသွံမ့ၢ် ဒီပုၢ်ဒီဝဲၢ်အံၤကဒီ တံၢ်ကျါဒီး နီၢ်ခုဘၣ် ကဒီကျါအံၤ ဖီၣ်လၢစုန့ၣ်ဒီး က့ၤအိၣ်ဖှိၣ်န့ၣ် ယဲ ခုဘၣ်လူလီၤလၢထံဆဲးပူၤဒံး ပန့ၢ်အီၣ်တလဲၤသိးယၤဘၣ်သ့ၣ်သ့ၣ် အဖီၣ်ပျါ တဖဲသးလီၤတကဝဲဘၣ်နီၤ ယကမၤကလီၤပှီၢ်လီၤပတဂၤ ဖီၣ်ညါမးတပှၢ်ဒီး တနီၢ်ကွၢ် ဘၣ်ကဒီကံလၢာ်ဒီး ကွၢ် ယဆူလီၤလၢသွဲပူၤလီၤကံလၢာ်ဒီး ဒီးလဲၣ် ဖီၣ်ဒံးကမၢလီၤပှီၢ်လီၤဘၣ်ဒီး ဖီၣ်ဒံး လူလီၤဝဲအကဲကဒီန့ၣ် ဘၣ်တသိးလံနီၤ တလီၤ ပူညါဒီး ပၢလီၤဖဲလီၤနီၤ ကဒီဒီးဒူၣ် ဒီပုၢ်ဝဲၢ် ကဒီလဲၤလဲၤဒီး ကဒီလဲၤလဲၤလဲၤ ညါလဲၤလဲၤ ကဒီလဲၤလဲၤဒီး ထါမူခိၣ်ဖိကဒိၣ် ညါလူတအိၣ်နီတဘိမးနီၤ ညါလဲၤလဲၤ တၢ်ကျဲးနီၤ အညါတၢ်ကျဲး ကွၢ်လၢကဒီန့ၣ် ညါညါညါ ဒီဖးန့ၣ်ဒီး တၢ်လီၢ်နီၤ တပှဲၤညါလဲၤလဲၤနီၤ နမၤမူအီၤန့ၣ် ဖီၣ်န့ၢ်ဝဲန့ၣ် ညါဖိပရံကဒီဖိ ထီၣ်ပီၣ်တဘ့ၣ်တဘ့ၣ်တဘ့ၣ် တန့ၢ်ဟီ တၢ်မ့ၢ်ဘၣ်သ့ၣ်ဃီနးကဲး ပ့ၤအါမး ကွၢ်မးညါကးကျဲးထီၣ်ပီၣ်လၢ်ပာ် ခိၣ်သၣ်ဃံမူနီၤ လၢယၤမးခိၣ်ကမူၤပီၢ်ခံဘၣ် မၤကကတၢ်နီၤ မ့ၢ် ဖီၣ်ဘၣ်ညီတဟီဒီးတပူၤလဲၣ် ထီၣ်ဖီၣ်သးတဘိတဘိညါ ကးကျဲးလၢ ကမၢကလီၤဖိ ယဖီၣ်ဘၣ်ညၣ်မုၢ်နီၢ်ဒံးဘၣ်အံၤ တခဲသးလီၤန့ၣ်လီၤ ညၣ်က့ၤဖိ ကွၢ်တဝီတဝီ နၢၤတဝီတဝီ ကပဲာ်ဘၣ်ဒီးကမၢကဲးနီၤ ကပဲာ်ဘၣ်ကမၢလီၤဒ် ယတခဲသးဒ်ပျၢ်ဖိလီၤဖိယလီၤဘၣ်ဒီး မ့ၢ် ထံအုးထီၣ်သးလၢဝဲပာ်မး ယၤလူဖးဒိၣ်ဒီပုၢ်ဒီဝဲၢ် ဟံ နီၢ်ခုပာ် ဖီၣ်မ့ၢ်ချ့ဒီး ဖီၣ်မ့ၢ်ချ့အက ဒီးပှၤခံပူၤကဲဒီးပှၤစံၣ်တၢ်ယၤဘၣ်ဒီး ပှၤစံၣ်မ့ၢ်အယၤဒီးပှၤစံၣ်ဝဲဒီး က့ၤထီၣ်ဆံးယလဲၣ်နီၤ တၢ်ဘိနီၢ်ဒိၣ်ကတၢၢ်လီၤဒီပုၢ် သံဒီးအဂီၢ်ဒိၣ်ကတၢၢ်လၢ ပှၤအဖိ feet leg feet leg ညၣ်ကမၤန့ၣ် နကိးဒ်ညၣ်မံၤဘၣ်ဒီးမးနီၤ feet စရၤ feet စရၤ ညၣ်ကမၤမး ပှၤညၣ်မံၤဘၣ်ကိးမံၤန့ၣ် လၢဒီပုၢ်ဝဲၢ် နီၢ်ကီၢ်လံ တမ့ၢ်ညါဒုး သ့သ့လီၤ တၢ်လီၢ်ဒုး နီၢ်ကီၢ်ဒ်ဘၣ်သးသ့တစဲးပထွဲနီၤ သးသ့န့ၣ် ထီၣ်ညၣ်န့ၢ်ဂ့ၤစဲးဝဲ ကွၢ်တပှဲၤနီၤ ကၠိဖိနီၤ တချၢးဖိ ထီၣ်န့ၢ်လၢ ဒီပုၢ်ဒီဝဲၢ် ဘၣ်တအီ နနၢဒီးအံၤ ညါ ထံဆါလီၤနီၤ ဖိပျံၤဖိပြီၤ ယနီၢ်ခုမး ယကသးသ့ အအိၣ်ခိၣ်ဒၣ်ဖဲန့ၣ်နပျဲလံ ယကမၤလီၤခိၣ်ဖဲန့ၣ်လီၤ ညါန့ၣ် ယကသးသ့လီၤဖဲန့ၣ် လီၤညါအိၣ်တၢ် လီၤအါကလၢမး အိၣ်ဒၣ်ဝဲဖဲန့ၣ် ညါဘၣ်ဃုာ်နီၤ မ့ၢ် နကွၢ်လၢကဒီးအံၤဒီပုၢ်ဝဲၢ် ညါ နကွၢ်လၢသးသ့လီၤ ထံမးကဒီးမး ဖးန့ၣ် ကွၢ်တၢ်ပာ်ယဲနီၤခုမး မ့ၢ် ကဒီးသ့ခီ ဖးန့ၣ်ဒီးခုဘၣ် ဝဲဟဲက့ၤလီၤလဲၣ်နီၤ သ့သ့ အပျံၤယဲ သးတၢ်ဘၣ်နီၤ sorry နီၤ ဒီးဘၣ်ဝဲပမ့ၢ်သးပဆ့ကူဆ့ကၤ တီကလၤနဲဒၣ်တဂၤ ကဲအီၤလၢသ့ ကဲအီၤလၢသ့ လၢယဆ့ကၤက့ အဘ့ဘၣ်ကပ့ၤန့ၣ် စုကၠီဘၣ်. ကၠီလီၤ တနံၤကီကီန့ၣ်. ညၣ်ဖိပြံယၤ ကွၢ်ကွၢ် နီၢ်ခိမိၣ်ဟဲကွၢ်ကွၢ်ကဒီးဖီအံၤ, ဖဲန့ၣ် ဒီပုၢ်ဝဲၢ်ဧၢ, ဝဲလံ, ဝဲလၢနဖီကဲယၤဝဲကဒီးဒုး, ဒီပုၢ်ဝဲၢ်ကဒီးအံၤ နကွၢ်ကွၢ်အံၤ. တၢ်ကိၢ်ယဲနဖျါ နဒိဖျါတစဲးဃုဘၣ်. ဖျါစဲးယၤ. အအိၣ်ဒီးနဒုးကီၢ်လၢ်ဘၣ်. ဝဲလၢကဒီးအံၤ ဒီပုၢ်ဝဲၢ်တဝၢ်လီၤက့ဘၣ်. ကဒီးနၢၤနၢၤဒီးဝဲ, ယကဒီးအညၣ်ဖိပြံယၤ ယကွၢ်တသ့လၢၤဝဲ, ဘူၣ်ညါ. သ့ခီသ့ခးနီၤ ခမီ, တၢ်က့ၤ, သ့ဃၢၤက့ၤလၢကမၤ, ခဲကီး, နလူလီၤလၢသွဲပူၤန့ၣ် သ့ဃၢၤ, ဝဲဒၣ်ညၣ်ဖိပြံလဲၤလဲၤနီၤ ဒီပုၢ်ဝဲၢ်နီၤ. အိ ညၣ်ကမၤ. ညၣ်ကမၤဃုဘၣ်. ဘၣ်ဒီးဒူၣ်န့ၣ် ဒီပုၢ်ဝဲၢ်တဝီတဝီဒုး, ကွၢ်ကွၢ်, ဖဲန့ၣ်နီၤ, ညၣ်ဖိပြံဖိပြီဒီဒူၣ်နီၤ ခမီနီၤ, ကဒီးလဲၤလဲၤ, ညၣ်လူတအိၣ်အီၤ. ညၣ်ကးက့ၤလဲၤလဲၤ, ဒုးဒုးပြီကဒီး, တဝီတဝီဒုး, ဘၣ်က့ၤသ့ဃၢၤနးကဲးလီၤ. ဘၣ်တၢ်နီတမံၤဝဲလဲၣ်. ထံၣ်လၢညၣ်လူနီတဘိဒီး, တၢ်ညၣ်လူကဟဲက့ၤလၢအိၣ်ခိၣ်ဘိယၤ. မ့ၢ်ဘၣ်လံခုဘၣ်. ဘၣ်နီၤ, ကဲဖီၣ်ဆိက့ၤတၢ်တၢ်န့ၣ်, ဒီပုၢ်ဝဲၢ်ဖီၣ်ဒီးပျၢ်ဖိဒီး, ကဲ ဒီပုၢ်ဝဲၢ်နီၤ ပကဖီၣ်တၢ်တၢ်ပဟဲလီၤနီၤဝဲန့ၣ်, ကန့ၣ်ဒုးအိၣ် 1 ကံလိ, 2 ကံလိ, အခါပကထံၣ်နီၤဖီၣ်က့ၤလီၤ, ယတဲလီၤယဲ ညၣ်ကးကျဲၤခိၣ်တၢ်က့ၤထီၣ်, နဘၣ်ခွဲးခွးမူၤထီၣ်, ခွဲးခွးမူၤထီၣ် ကဲထီၣ်ဘီဘိ, ဖီၣ်ဘျီဃိလီၤန့ၣ်က့ၤအီၤက့နီၤ, ကဲ ဒီပုၢ်ဝဲၢ် ဝဲဒၣ်ပညၣ်အါလံ, နီၤဖီၣ်က့ၤဒၣ်ဝဲ ဘျီဒီးပကထုးအဘၣ်တကိးလၢကၢ်နီၤ. ကဲ ဒီပုၢ်ဝဲၢ်နီၤ ခဲခါဒုးပသ့ဃၢၤပညၣ်ဝံၤလံနီၤ, အဝဲဒၣ် ကွၢ်လၢပညၣ်နီၤ ဒီပုၢ်ဝဲၢ်နီၤ, နန တနံၤညါဒုး. ညၣ်နီၤ ဒီပုၢ်ဝဲၢ်, ခုခုပာ်ဃုအီၤဒုးဖးန့ၣ်. ဒီပုၢ်ဝဲၢ်လၢကလူလီၤဟ့ၣ်ကွၢ်ဒီပုၢ်ဝဲၢ်ထံနီၤ, လၢသွဲပူၤဟ့ၣ်နီၤ. လၢသွဲပူၤ. ညၣ်လူမစံၣ်ဝဲလီၤ. လၢဒီပုၢ်ဝဲၢ်နီၤ န့ၣ်ညၣ်လူဘျုးပှၤညါနီၤ. ညၣ်နီၤ ဒီပုၢ်ဝဲၢ်. ကွၢ်ဂ့ၤတၢ်နံၤညါ. ဝါ ခုပာ်လီၤ. 2 ကံလိဒုးအိၣ်ဘၣ်ဒီးဒီပုၢ်ဝဲၢ်. စံၣ်ဘၣ်. မ့ၢ်တအိၣ်ဘၣ်ဒီး 1 ကံလိဘျဲၣ်, ကွၢ်ကွၢ် ညၣ်နီၤ ဒီပုၢ်ဝဲၢ်. ညၣ်လူဖျိတစးယဲၢ်ဘၣ်, ကွၢ်, ညၣ်လူဖျိလီၤနီၤ ညၣ်လူကျါဒိၣ်ဘၣ် ဒိၣ်ထီၣ်တဘိနီၤ. ကဲ ဒီပုၢ်ဝဲၢ် ပကထုးထီၣ်ဘၣ်တကိးလၢပစးဟီနီၤ, ကွၢ်ဝဲဒ်ပစးကဘၣ်ညါ, ပကပာ်က့ၤလၢပကုပူၤလီၤနီၤ ကမ့ၢ်နီၤ. ညၣ်လဲၤလဲၤ, တချၢးဖိလီၤနီၤ ဒီပုၢ်ဝဲၢ်နီၤ, ပမုၢ်ကိးဒီးပဖီၣ်ဒုးညၣ်ကးကျဲၤအိၣ်ဒံးဒီဒူၣ်ဒီပုၢ်ဝဲၢ်, ပဟ့ၣ်ဖီၣ်က့ၤနီတဂၤန့ၣ်မး, အဝဲ တၢ်မၤသ့မးဒီးဒ်တဖိ မၤဒီးဖိပကံန့ၣ်, အဝဲဖီၣ်ဒၣ်ဝဲ, ဘၣ်ခၢးဘၣ်ဘၣ်န့ၣ် အဝဲတအီၣ်ဂီၢ်, န့ၣ်တအီၣ်ဂီၢ်. န့ၣ် အဝဲဒၣ်ဘူၣ်ဒံး. အိၣ်ဒၣ်တၢ်ဒီဒူၣ်လဲၣ်ဒီပုၢ်ဝဲၢ်. ညၣ်ကးကျဲၤ. ဝဲဒၣ်ပကထုးအီၣ်ဘၣ်ကိးက့ၤလၢပစးဟီ, နီတဂၤဖီၣ်က့ၤဒၣ်ဝဲ. မ့ၢ်. တၢ်ဒ်ဆံးဖိဆံးယၤန့ၣ်, ဘၣ်ဟ့ၣ်ဖီၣ်က့ၤ, တၢ်မ့ၢ်မၢလီၤဒ်သိး, အဝဲဒၣ်ဖီၣ်မ့ၢ်လီၤပျၢ်လီၤန့ၣ်က့ၤ, တၢ်န့ၣ်လီၤမး, ကဲပကဖီၣ်ထီၣ်စးဟီနီၤ ဒီပုၢ်ဝဲၢ်နီၤ. မ့ၢ်. ဖီၣ်ထီၣ်စးဒ်ဘၣ်တပျၢ်ဖိ. စုလီၤယ့ကဒုး ကြၢးမးလၢကဘၣ်ဘိဘိမးနီၤ ကမ့ၢ်နီၤ. မ့ၢ်. စုလီၤဒုး ဖးန့ၢ်က့ၤတနၣ်ရံၣ်ဘျဲၣ်. အိၣ်ဝဲ. အိၣ်ဝဲနီၤ ကမ့ၢ်နီၤ. မ့ၢ်. ဘၣ်ဟိးစုနီၤဘိလီၤ. ဘၣ်ဟိးစုအီၤကဘၣ်. နံၤညါဒုးမုၢ်ဘၣ်ဒီးလံဒီပုၢ်ဝဲၢ်. မုၢ်ဘၣ်ဒီးလံ. ဟဲဒၣ်တဂီၤက့ဘၣ်မး ဒီပုၢ်ဝဲၢ်. မၤညၣ်ဖိပြံတနီၤလီၤ. မ့ၢ်တနီၤလဲၣ်. ကလီၤကၠီဒုးချုးဘၣ်. ချုးဘၣ်. က့ၤတဲကဒီးလၢဟံၣ်လီၤဒီပုၢ်ဝဲၢ်နီၤ. မ့ၢ်. ဟံၣ်ဂီၤထံးကဒုး, တၢ်သီၣ်တၢ်သဲဒုးဒိၣ်ကဲး, နီၢ်ဃုမိၢ်နီၤ. မ့ၢ်. နာ်က့နီၢ်နံၤခါ တၢ်နံၤညါဖိဘၣ်ထးတတီၢ်ဘၣ်. မ့ၢ်. လဲၤယံာ်ယံာ်ဒုးတသ့ဘၣ်ဒံးဘၣ်ဒီပုၢ်ဝဲၢ်. နီၢ်ဃုမိၢ်ကလဲၤမုၢ်ဂီၤတဂၤမးလၢထံထံတအဲၣ်ဘၣ်. ဟးတဂၤ တၢ်ဘၣ်ယိၣ်အါကဲးမး. အနီၢ်စကဲးဟီဒုး တသ့ဒိၣ်ဒိၣ်ယဲၢ်ဘၣ်. အသ့အသ့န့ၣ်, တၢ်မ့ၢ်လၢကျဲကျါဟီန့ၣ် ပယဲကလၢ, နီၢ်ဃုမိၢ်နီၤ. မ့ၢ်. ကျဲကျါဒုး နီၢ်ဃုမိၢ်မ့ၢ်လဲၤဒီးယၤ နီၢ်ဃုမိၢ်နီတဘူၣ်နီတဘျီဘၣ်မး. တၢ်မ့ၢ်ဒုး မ့မ့ၢ်နီၢ်ဃုမိၢ်မ့ၢ်လဲၤဒီးအမုၢ်ဂၤ, ကဘျုးအမုၢ်ဂၤဖိ ကခွံအမုၢ်ဂၤဘီၣ်ဧါ, မုၢ်ဂၤကညီကီၢ်တၢ်ကျါဒုး အဝဲဒၣ် မုၢ်ဂၤဒိၣ်ဟုဖၢတၢ်ကျါဒုး, မုၢ်ဂၤဒၣ်တၢ်ကျါဒုး နီၢ်ဃုမိၢ်တ့ၢ်ဝဲဒၣ်ဒုးကနးလီၤ. တ့ၢ်မုၢ်ဂၤကနး. ယမုၢ်ဂၤဖိခွံခွံကတဲဒၣ်ဝဲ, ခုမိၢ် ယကၠီလီၤ စဲးကဲဖဲ ယကလဲၤလၢခီလီၤ ယမိၢ်သးနံၤ န့ၣ်ကျဲธรรมดาလီၤနီၤ မ့ၢ်လဲၤလၢတံၤခံဘိလီၤတံၢ်ကျါလီၤ လီၤတံၢ်ကျါ ယမ့ၢ်ဂၤ မ့ၢ်ဟးဒီးနီၢ်ခုမိၢ်ဒီး လၢတံၤခံကျါကျဲဒီး လီၤတံၢ်ကျါလီၤ မ့ၢ်ဒီးမီၤပူၤဒီး လူၢ်ဘူၣ်ခ့ကျိးကပၤန့ၣ် ဘူၣ်ခ့ကျိး လဲၤလဲၤလီၤ ဘူၣ်ခ့ကျိး အိၣ်ခိးပၤပၤ ခိးပၤပၤခံပၤလၢ တိၤကျိပူၤကိးပၤဒဲးလီၤဖဲန့ၣ် မ့ၢ် ကဲ ဒီပုၢ်ဝဲၢ်ကဖီၣ်လီၤဖုဆိတကုာ်ဘျီမး ပတုၤအီၣ်ဘၣ်တကိးနီၤ မ့ၢ် ဒီးကဘၣ်ဝဲဘိဘိ တံၢ်ဖဲကဘၣ်ဟူး စုသးကီးပျၢ်လီၤ ဘၣ်လံခုဘၣ် ဘၣ်လီၤ ဆၢလိဒံးသးလၢ ခဲလံ, ခဲပာ်န့ၢ်နၤလံ. ဒီပုၢ်ဝဲၢ်, ပဖီၣ်ထီၣ်ခီၣ်နီၤ, ဖီၣ်ထီၣ်ခီၣ်ပှၤဝဲဒ်ပကန့ၢ်ညါပှဲၤဘိနီၤ, မ့ၢ်, လၢပပာ်ဖးယံၤဒီးဆိကမိၣ်ဒီး ကဒၢးကဘၣ်ယမဲာ်လီၤ, ဘၣ်ဘၣ်, အိၣ်ယိယိမးပာ်မီၤကွၢ်ဒီးနီၤ. ပှၤကွၢ်ထံဒီပုၢ်ဝဲၢ်, ဘၣ်ယၤဘၣ်ဃိစုဖးဆူၣ်တဘျုးထံၣ်ညါ, နီၢ်ခိမိၢ်နီၤ, ခိၣ်ထီၣ်ခီၣ်လီၤနီၤ, မ့ၢ်, ဘၣ်ညါဆူဘီန့ၣ်ခီၣ်ဘျဲဘိ, နီၢ်ခုပာ်တဂ့ၤ, ဆွဲတဘ့ၣ်ဒ်လီၤတ့ၢ်, ဘၣ်ယူၤယၤနီဘိလီၤ. ဘၣ်ယူၤတၢ်နီဘိ, ကိးလၢပာ်ဒီးနဃၣ်ဃီနိး မ့ၢ်ညါပာ်ဘၣ်က့ၤထံၣ်ဒီးလၢ, ညါကိၣ်မၤတဂ့ၤခုပာ်ဧၢ, ထူဖျဲးဒၣ်ဝဲ, ထူဖျဲးဒၣ်ဝဲ, အီၣ်ဘၣ်, အီၣ်တဂ့ၤ, အီၣ်ဘၣ်, အီၣ်ဘူၣ်ဘၣ်, ယတအီၣ်တဘူၣ်က့ဘၣ် ယဲဒၣ်ဒီး, အီၣ်ဘူၣ်က့ဘၣ်, ယတိၢ်နီၣ်တၢ်န့ၣ်လံ, နီၢ်ခိမိၢ်နီၤ, မ့ၢ် ဘၣ်ညါဂီၤမဲာ်ဘိ, မ့ၢ်ဘၣ်ခံဘိသၢဘိခါတဲတဘိ, ညါလူတဘၣ်ခုဘၣ်, ထံၣ်ဘၣ်, မ့ၢ်ထူဖျဲးညါလူယူၤတၢ်, ဘၣ်ဘၣ်နီၤ, ဘၣ်ဘိခံဘိလီၤဒီပုၢ်ဝဲၢ်, ဒီးဝဲညါလူပကျးဘၣ်ဒီးဘၣ်တဘိ, ညါကမၤဘိခံဘိနီၤ, မ့ၢ်, ကဲ, ဒီပုၢ်ဝဲၢ်, ဒီးကွၢ်ဘၣ်တကိးလၢခိခိၣ်ကွၢ်ကွၢ်ဘၣ်ပှဲၤဘိလဲၣ်နီၤ, ညါလူကျးဘၣ်တဘိဘၣ် ဘၣ်ဒီးညါကိၢ်ဘိ, ညါကိၢ်ဘိဘၣ်ဘိးနၢၤမုၢ်နီၤ ညါကမၤဘၣ်မုၢ်ခုဘၣ် ညါလူဘၣ်သ့လိဘၣ်, မ့ၢ်ဒီးညါဖိပြံတပြၢညါ, မ့ၢ်, ညါကိၢ်နီၤ, ညါကိၢ်ဒီးညါကမၤ, မ့ၢ်ညါလူယိၤတၢ်ဘိဘၣ်ဒီး, ညါလူမ့ၢ်, မ့ၢ်, မ့ၢ်နၤဒီး, ကျၢၤစၢ်ဘၣ်, မ့ၢ်ဃဲဆိလၢညါန့ၣ်မး, ကွၢ်ကွၢ်ဒ်ဘၣ်ပှဲၤဘိလဲၣ်ဒီပုၢ်ဝဲၢ် နီၤ, မ့ၢ်, မ့ၢ်, န့ၣ်, မ့ၢ်, တအီၣ်ဂီၢ်န့ၣ်လီၤတံၢ်ကျါလံခုပၢ်ဧၢ, မ့ၢ်အံၤ, တကျၢၤဒီးတၢ်န့ၣ် ညါကမၤနီၤတဘၣ်, ဘၣ်ပှဲၤဘိလဲၣ် ကွၢ်ကွၢ်နီၤ, မ့ၢ်, ထွဲ, ဘ့မၤဖးဒိၣ်, ခုပၢ်, မ့ၢ်တ့ၢ်နထးခိၣ်ဒီး, ပျံၤဘၣ်, ကဲဒီပုၢ်ဝဲၢ်ကွၢ်ကွၢ်ပညါဘၣ်ပှဲၤဘိလဲၣ်, ဘၣ်လွံၢ်ဘိယဲၢ်ဘိကါ, မ့ၢ်, ဆွဲလ့ဘ့ၣ်က့ၤ, တဘ့ၣ်နီၤဒီပုၢ်ဝဲၢ်ဘၣ်, ခံဘ့ၣ်သၢဘ့ၣ်, မ့ၢ်, တၢ်ခါခံဘိနီၤဒီပုၢ်ဝဲၢ်, ညါကကျဲးဒီးညါကမၤဖိ, လွံၢ်ဘိ, ယဲၢ်ဘိ, ဒီးညါကိၢ်, ဘၣ်တအါဘၣ်ဒီပုၢ်ဝဲၢ်, ဃိးဘိ, တဘိ, ခံဘိ, သၢဘိ, လွံၢ်ဘိနီၤ, မ့ၢ်, ယဲၢ်ဘိနီၤ, ယဲၢ်ဘိ ဃုဘိ လွံၢ်ဘိ ဃိးဘိ ခွံဘိ, ခွံဘိဒီပုၢ်ဝဲၢ်, ခွံဘိဃုဒီးညါကးကျဲးမး, ကဲပကဃဲလီၤဒီပုၢ်ဝဲၢ်နီၤ, ပကဃဲဆိပညါဒံး, ဘျီဒီးပက့ၤထီၣ်တိၤလီၤသးလၢဟံၣ်အီၤနီၤ, မ့ၢ်, ကဲဒီပုၢ်ဝဲၢ်နီၤ တခါဒီးပဃဲပညါဝံၤလၢာ်လံနီၤ, က့ၤထီၣ်တိၤလီၤသးလၢဟံၣ်ဒီပုၢ်ဝဲၢ်နီၤ, ပကကွၢ်လၢမုၢ်ဂီၤပန့ၢ်ညါလူတဘျုးဘိညါနီၤ ဃုမိၢ်နီၤ, မ့မ့ၢ်လၢပကွၢ်ကညါလူတဘၣ်ဘၣ်ဒီပုၢ်ဝဲၢ် နာ်က့ပန့ၢ်ညါကမၤကျးဒိၣ်ထီၣ်ကဲနီၤ ဃုမိၢ်နီၤ, နွံဘိဃိးဘိခွံဘိနီၤ ဒီပုၢ်ဝဲၢ် ပန့ၢ်ညါခဲလၢာ်ခဲဆ့, တၢ်လီၤ, ခွံဘိဒီးဘူးကိးလၢကံလိၤဟဲနီၤ ဃုမိၢ်နီၤ, အိၣ်ထီၣ်ယီၤ, မ့ၢ်အိၣ်ဘၣ်ဒီးဘူးထီၣ်နီၤ, န့ၣ်ဒီးညါကိၢ်ဘိဒီပုၢ်ဝဲၢ်, ညါဒီးယူၤယၤခံဘိယူၤယၤဖးဆူဘၣ်တဘုးဘၣ် မ့ၢ်စခါမ့ၢ်ညါလူဘၣ်တဘုးကြီကြီဘၣ်ဒီပုၢ်ဝဲၢ်, ညါကိၢ်ဘိ, ကိၣ်ဘိမုၢ်ကီးဟီဒုး ပဖီဒုးပတဲ အီၣ်ဘၣ်အီၣ်ဘၣ် နီၢ်ခုမိၣ်တဲအီၣ်ဘၣ်တုၤလၢဘီးကါနၢၤဘျီ အီၣ်လံအီၣ်လံ မ့ၢ်ယၤကမိၣ် ညၣ်ဒုးထီၣ်ကုာ်တကုာ်ညါ ဒီပုၢ်ဝဲၢ်, နီၢ်ခုပၢ်ဒုးဃုအီၣ်တၢ်ဒုးလီၤတံၢ်ကျါ 2 ကံလိဘျဲၣ်ဒုး ထံၣ်ဘၣ်, မ့ၢ်, နီၢ်ခုမိၣ်နီၤ, မ့ၢ်, ကဲ ဒီပုၢ်ဝဲၢ် ကဲထီၣ်တိၤလီၤသးလၢဟံၣ်အီၤ ပကတဲအီၣ်ဘၣ်တကိးလၢဟံၣ်အီၤနီၤ, မ့ၢ်, အကဲတၢ်တနံၤညါဒုး မ့မ့ၢ်ကၢ်ခိၣ်ဒုးသ့ဃဲဒံးဘၣ်နီၢ်ခုမိၣ်နီၤ, မ့ၢ်, ပကဲထီၣ်တဲအီၣ်ဘၣ်တကိး ဃဲချုးဘၣ်မုၢ်ဘၣ်လံဒီပုၢ်ဝဲၢ်, မၤစၢၤန့ၣ်ဘၣ်အီၣ်မ့ၤမုၢ်ဟါနီၢ်ခုမိၣ်နီၤ, မ့ၢ်, ကဲတိၤလီၤသးလၢဟံၣ်နီၤ ဒီပုၢ်ဝဲၢ်နီၤ, မ့ၢ်, ကဲသ့ဃဲဝါဆှံလိၤလိၤစဲးဝံၤမး တဲအီၣ်ဘၣ်တကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ အဝဲဒုး တခါဒုး ပဟဲက့ၤတုၤလၢဟံၣ်အီၤ သ့ဃဲသးဝံၤလံ ဒီပုၢ်ဝဲၢ်နီၤ, ပန့ၢ်အီၣ်ညၣ်နီၤ တနံၤညါ, ကွၢ်ကွၢ်လံ ဒီပုၢ်ဝဲၢ် တကြီဘၣ်နီၤ လီခီတဘ့ၣ်ဒံးဘၣ်ဒီး ကြီဘၣ်ဘၣ်နီၤ, ကြီဘၣ်, ကြီဘၣ်ဘၣ်ဒီး ဒီပုၢ်ဝဲၢ်, ညၣ်ဖိပြံဒုးနၢၤနၢၤ ဒီပုၢ်ဝဲၢ် တနံၤညါနီၤ, ဖးန့ၢ်လီၤယၤ, မ့ၢ်လီၤတံၢ်ကျါခုဘၣ်, နီၢ်ကီၢ်ဒုး နီၢ်ခုမိၣ်ကလဲၤဃုအီၣ်ဂ့ၤ ဒီပုၢ်ဝဲၢ် တၢ်လၢထံခံမး တနံၤညါ, အလဲၤတဂၤဒ်တအဲၣ်ဘၣ်မး, အဝဲဒၣ်ဒုးယဘျီ ဆိကမိၣ်ယကလဲၤဃုအီၣ်ဂ့ၤ နီၢ်ခုမိၣ်ဖဲအဘူးလီၤ, တနံၤညါဒုး နီၢ်ကီၢ်တခံကိၣ်ကဲတဘျီဝါဒံးဘၣ်နီၤ, ဒီးသးခုဒီးစံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးနီၤ လၢဟ့ၣ်ဂံၢ်ဟ့ၣ်ဘါပှၤထီဘိနီၤ, သးခုမးနီၤ, သးခုမး, လဲၤဖီၣ်တၢ်ဖံးတၢ်မၤသ့ၣ်တလီၤဘှံးယဲၢ်ဘၣ် ဒီပုၢ်ဝဲၢ်ခံက့ၤနၤ ဂ့ၤသ့ၣ်သးထံကပ့ၤကပ့ၤနၤသ့ၣ် ဒီပုၢ်ဝဲၢ်ဟ့ၣ်ဂံၢ်ဘါဘျီဒုးမုာ်လီၤ, ကဲဒုးသးဂ့ၤအိၣ်ယဲၢ်မး, ကဲဒီပုၢ်ဝဲၢ်နီၤ တနံၤညါဒုး ပန့ၢ်ညၣ်ဒီဒူၣ်ညါနီၤ, ဟ့ၣ်ဒီးညၣ်လူၢ်ဖျိးကျါမး, ထံၣ်တပှၢ်ညီဒီး ဒီပုၢ်ဝဲၢ်, ကွၢ်ပှဲၤကပၢၤဖျၢၣ် ဒီပုၢ်ဝဲၢ်, နီၢ်ခုမိၣ်နီၤ, ညၣ်ဖိပြံနၢၤနၢၤ, လၢအနီၢ်ဒိၣ်ကျါဟီဒုး ပဆိကမိၣ်ပကဖီနီၤ ဒီပုၢ်ဝဲၢ် ညၣ်ကမါကျါ, ညၣ်ကမါဒီးညၣ်ဂီၤမဲနီၤ ညၣ်လူၢ်နီၢ်ဒိၣ်တဘိ, ညၣ်လူၢ်လၢအနီၢ်ဆံးလိၣ်ဒီး ပကကၣ်အီၤမး, ပကကၣ်မံအီၤလီၤဒီး ကဘံးလီၤဒီးကဖံသၣ်ထံဒီပုၢ်ဝဲၢ်, ဆိကမိၣ်ဒီးကဝံၤလီၤမးဒီး မိၢ်ဂံၢ်သံသိစဲး နီၢ်ဝီဖိစဲး နီၢ်ခုမိၣ်နီၤ, ဒီးပသၢသၣ်ဂီၤဒုး ကဲဒီပုၢ်ဝဲၢ်နီၤ တၢ်ကျါပကကၣ်အီၤနီၤ, ပကကၣ်အီၤ လၢတၢ်ခါပကဖီနီၢ်ခုမိၣ်နီၤ, ပကဖီမး ညၣ်ကမါလီၤဒီပုၢ်ဝဲၢ်, ညၣ်ကိၣ်တဘိယဲနီၤ ညၣ်ကိၣ်တဘိအီၣ်ဝံၤလံဒီပုၢ်ဝဲၢ် မ့ၢ်မ့ၢ်ကိၣ်တဘိ အီၣ်ဝံၤလီၤ တဲနီၢ်ခုမိၣ်နီၤ, တၢ်တဘိပကဖီယဲလီၤနီၤ တၢ်ဘိနီၢ်ဒိၣ်စဲးဒံးဧါ, မ့ၢ်လၢညၣ်ဖိပြံကျါဒုး ပကဝဲၤအီၤမးဒီပုၢ်ဝဲၢ်, ညၣ်ဖိပြံတပူၤနီၤဒီပုၢ်ဝဲၢ်, တနံၤညါနီၤ, သးထံချၢးန့ၣ် ညၣ်ထီၣ်ဒီဒူၣ်ဒံးဒီပုၢ်ဝဲၢ်, ခီဒီး နီၢ်တဂၤန့ၣ်ဒီး အဝဲ ဟးဒၣ်ဖိနီၢ်ဆံးတဂၤဒီး ဖီၣ်က့ၤဒၣ်ဝဲမး, ဟးထၢအီၣ်ချိၣ်ခါ, အဝဲဟးထၢအီၣ်ချိၣ်ခါမး, အဝဲထံၣ်ဒၣ်ဒီး အဝဲဝဲလီၤထၢအီၣ်ချိၣ်ခါမး ဖီၣ်က့ၤဒီးညၣ်လီၤန့ၣ်မး, ဖီၣ်က့ၤဒၣ်ဝဲဒၣ်မး, န့ၢ်ဝဲက့န့ၣ်နီၢ်ခုမိၣ်နီၤ, ကန့ၢ်ဘၣ်န့ၢ်ဝဲဒၣ်ဘၣ်ညၣ်ဖိ, န့ၢ်ဝဲဒၣ်ဘၣ်တဝဲၤဆိကမိၣ်, ယကွၢ်ဒီး ယသးထံသ့းယါန့ၣ်ဘျီဒီး အဝဲဖီၣ်ဝဲဒၣ်ဒီးတၢ်ကန့ၢ်တဝဲၤ, နီၢ်ခုမိၣ်နီၤ, မ့ၢ်အဲၣ်လီၤသးဂၤစဲးဂၤစဲးနီၤ, ကဲ ဒီပုၢ်ဝဲၢ်နီၤ, ညၣ်ဖိနကွၢ် ညၣ်ဖိလၢဒိၣ်ဟီၣ်ကျါနီၤ, ညၣ်ဖိ ညၣ်လူၢ်ဝဲ, စနဲဟဲမနီၤ ဒီပုၢ်ဝဲၢ်, စနဲဟဲမလိၣ်ဒီး အနီၢ်ဆံးလိၣ်ဒီး ပကဆိကမိၣ်ပက ကၣ်ဃ့ဘျီဒီး ပကဘံးလီၤဒီးကဖံသၣ်ထံမး, တနံၤညါ, မ့မ့ၢ်လၢစနဲဟဲနီၢ်ဒိၣ်ဒီး အဝဲဒၣ် ဖံလ့းဟီ ကဲညၣ်ကမါဟီဒီး ပသ့ၣ်ညါဘၣ်မနီၤ, ကဲပကဖီဟဲအီၤမနီၤ, လၢညၣ်ဖိပြံဟီဒီး ပကဝံၤအီၤဒီးမိၢ်ဂ့ၢ်တိၢ်နီၤ, ကကပဘ့အီၤဒီးပမိၢ်ဂ့ၢ်သၣ်ဒီးလံဒီပုၢ်ဝဲၢ်နီၤ, ပဘ့အီၤပမိၢ်ဂ့ၢ်သၣ်န့ၣ်ဒီးလံတဝ့ၤ, ကဲ ဒီပုၢ်ဝဲၢ် ပတတဲဘၣ် ပကပဲဝဲဆိအံၤခိအံၤခါန့ၣ်နီၤ, ဘျီပတဲအီၤဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ တခါဒီးပသ့ကပညၣ်ဖိဝံၤလံနီၤ ဝဲဒၣ်, ညၣ်ဖိဒီး ကနၣ်လီၤဒီပုၢ်ဝဲၢ်နီၤ, ညၣ်လူၢ်ဖျိကျါန့ၣ် ပကကၣ်အီၤမး ဒီပုၢ်ဝဲၢ် ပကကၣ်အီၤဘျီဒီး ပကဘံးအီၤဒီးကဖံသၣ်ထံနီၤ, မ့မ့ၢ်လၢတၢ်လိၣ်ဟီဒီး ပကဝံၤမိၢ်ဂ့ၢ်တိၢ်နီၤ, မ့မ့ၢ်လၢလိၣ်ဟီဒီး ပသ့ဃၢၤဝံၤလံက့ၤနီၤ ဒီပုၢ်ဝဲၢ် ပဘၣ်အံၤခါဒံးဘၣ် တၢ်လိၣ်ဒီး ပတမၤအီၣ်ဘၣ် ဒီပုၢ်ဝဲၢ် ကမၤအီၣ်ဒၣ်တၢ်ပှဲၤလီၤနီၤ ညၣ်ဖိပြံ, အီၣ်မးနာ်က့ တဘၣ်အီၣ်တလၢဘၣ်နီၤ ကမိၣ်နီၤ ညၣ်မနုၤလဲၣ်ကဘၣ်, ညၣ်ကးကျဲး, ညၣ်ကးကျဲးလီၤ, ကဲ ဒီပုၢ်ဝဲၢ် ပတတဲအါဘၣ်, ပကတ့ထီၣ်ဆိလၢပညၣ်ဖိနီၤ, တ့ထီၣ်ဆိလၢပညၣ်ဖိ ညၣ်ကမါနီၤ, ဆိကမိၣ်တဝံၤဝံၤလီၤယၤ ဆိကမိၣ်, ကဲ ပကထုးဘျဲးလီၤ ပမိၢ်ဂ့ၢ်သူမိၢ်ဂ့ၢ်သၣ် ဒီပုၢ်ဝဲၢ် ပကဖီလၢဟဲဟဲလီၤနီၤ တနံၤညါနီၤ ဆိကမိၣ်နီၤ, ဖီဟဲအီၤလီၤနီၤ, အဝဲဒီး ပကဖီညၣ်ကမါဒီးညၣ်ဂီၤမဲဒီးလီၤ ဒီပုၢ်ဝဲၢ်, မ့မ့ၢ်လၢညၣ်လူၢ်ဖျိကျါန့ၣ် ဟီဒီးပကဘံးအီၤဒီးကဖံသၣ်မး, ကၣ်မံအီၤဘျီဒီးနီၤ ဆိကမိၣ်နီၤ, နနၢ်လီၤမ့ၢ်ယၤ, တံၢ်ကျါလီၤ မိၢ်ဂ့ၢ်သၣ်ဒီးနနၢၤလီၤ ဒီပုၢ်ဝဲၢ်, ဝံၤဝံၤဒီးလံ ဒီပုၢ်ဝဲၢ်, ဟဲဟဲဒီးလီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးဒီးဟီ ဒီပုၢ်ဝဲၢ်, အိၣ်ယံၤအိၣ်ဘူးနီၤ ဆိကမိၣ်နီၤ. ပှၤဆူလီၤမုၢ်သၣ်လံ ဒီပုၢ်ဝဲၢ်ခဲ လဲၤဒိၣ်ဆံးဒိၣ်ဆံးကဲလီၤယၤ, ကဲလံခုပၢ်, ဝံၤဒီးဟီမဲာ်ဒဲး, ပသၢသၣ်ဂီၤဒီးပသၢသၣ်ဝါ, ပျၢ်ဃီဃီလီၤဒီပုၢ်ဝဲၢ်, မ့ၢ်, ပဆူဘျဲးဃုာ်လီၤနီၤ, မ့ၢ်, ဆူဘျဲးဘျီဒီးပကတ့ထီၣ်လီၤဒီပုၢ်ဝဲၢ်, ပတ့ထီၣ်ပညၣ်ဖိဝံၤလီၤဒီးပကပဲဝဲ ညၣ်အံၤခါမး ပပဲဘၣ်ဒံးဘၣ် ညၣ်ဖိပြံလီၤန့ၣ်, ညၣ်ဖိပြံလီၤန့ၣ် ဘၣ်ယဲၢ်ဘျဲးကါတခုမး ယဲၢ်ဘျဲးဖဲအကဲညၣ်ကးကျဲလီၤန့ၣ်လဲၣ်, မ့ၢ်ညၣ်ခါဆူၣ်လီၤန့ၣ်အိၣ်ဒၣ်ဝဲ, ဒီးညၣ်ကမၤ ဒီလီၤန့ၣ်လီၤဘၣ်နီၤ, မ့ၢ်, ပသၢသၣ်လၢနတိၢ်ဟဲစံၣ်ထီၣ်နၤဒီပုၢ်ဝဲၢ်, ပသၢဝါန့ၣ်ကန့ၣ်လဲၣ်, မ့ၢ်, ဘၣ်သၢခံက့ၤခံက့ၤခိၣ်သိခါ, မ့ၢ်, သးလၢဆၢတိၢ်တလိၣ်ဘၣ်ယၤ, တိၢ်ဒီးတၢ်လၢယမုၢ်သးအံၤဆၢတိၢ်ထူဒီးလံ, မ့ၢ်ဆၢတိၢ်ထူဒီးဝံၤဒီးလံဒီပုၢ်ဝဲၢ်, ယမုၢ်ဂၤ အီၣ်ဘၣ်တကိးဒီးဟီဒီပုၢ်ဝဲၢ်ကိးဂၤဒဲး တခါအံၤဒီး တိၢ်လီၤတၢ်ဝံၤဘျီဒီး ပကတဲအီၤလီၤနီၤ ဃုမနီၤ, မ့ၢ်, တခါအံၤဒီး ပဲာ်ခိၣ်ပဲာ်ခံတအါယၤလၢၤဘၣ်နၤလဲၣ် သးအီၣ် မုၢ်ဂၤကတဲလီၤထိၣ်ဒ့ခံကါ ဘၣ်တၢ်နီတမံၤဘၣ်, ဆါဒိၣ်န့ၣ်, ဆါဒိၣ်လၢၤဘၣ်, ဆါဒိၣ်နဒူပှၤဒီး, ယဒူနၤဝဲ ယမၢနအိၣ်ဘှံးဒီး, နကလဲၤလၢထံခံဒီးတၢ်ဖးယံၤနီၤ ဃုမ, တဲနၤလဲၤလီၤဃုအီၣ်ဖဲနိၣ်ပူၤ နဃုအီၣ်တသ့ကဲဘၣ်, နကလဲၤလၢထံခံနဖးယံၤဖးယီၤလဲၤဒိးဒီးမီၤပူၤဒီး, မီၤပူၤဟီနဒိးလၢထံခံနဒိးတသ့ယံၤ, ဒိးသ့ဘၣ် ပလဲၤဒိးဖဲကါကျဲမုၢ်ဖးဒိၣ်ဃၢၤန့ၣ်ဒီး, နကၠီကါကျဲမုၢ်ဖးဒိၣ်ဃၢၤန့ၣ် နဘၣ်လဲၤဒ်တမီၤဘၣ်, လိၣ်ဘၣ်, အ့စ့ဘၣ်မီၤယဲန့ၣ် အ့စ့ဘၣ် အ့စ့ဘၣ် ဖျဲၣ်တဲ, ညါလိၣ်ဘၣ်ဒီလီၤယၤ, ညါကိး, ဟီဒီးဘိလီၤ, ဒီလီၤသ့ကဲ, ဒီလီၤဟီ, မ့ၢ်, ကဲမ့ၢ်ကမ့ၢ်ဒီလီၤဒီးပဒီလီၤ, တၢ်နမူနသး အံသၣ်တၢ်ဖိဆၢဝါလီၤမး, မူသူမူသး, အမ့ၢ်လီၤ, နမ့ၢ်တဲန့ၣ် ကနၣ်မုာ်လီၤ, ခံကုာ်ဝံၤလီၤနီၤ, ခံကုာ်ဘၣ်ညါကမၤလၢ, အီၣ်အါယၤဘၣ် ဆံးကလဲာ်န့ၣ်နီၤ, မ့ၢ် ညါကိၢ်တဘိဒီးဘၣ်ဒီးကဝံၤနၤ, ကွၢ်ဒံး, အတဲာ်ခုဘၣ်, ညါတဲာ်မးညါလိာ်ဒီးပှဲၤ လၢညါအိၣ်ဘျီမးပလဲၤမးနီၤ ဃုမူန့ၣ်စၢ်ဘၣ်နီၤ, တၢ်တဘိဖီလီၤနီၤ ဒိလၢ်, မ့ၢ် ဒိလၢဒီးပကဖီလီၤညါလိာ်ဒီးပှဲၤ, နဆံးလၢဒီးပကကၢ်ထီၣ်နီၤ, မ့ၢ် ညါကမ့ၢ်ဃးဘၣ်မးခံကုာ်, OK နီၤ ဃုမူ, ဃုမူပကဃးဃုတဖျဲၣ်ဃီဃီလီၤနီၤ, မ့ၢ်ဃးဃုဟီ, ဝ့ၤနမူဟီၣ်ဘူၣ်ဘၣ်နီၤ, မ့ၢ် ခံကိးဘျးတက့ၤဝါဒံးဘၣ်, ဒီပုၢ်ဝဲၢ်နီၤ, ညါခိး, ဘၣ်တအီၣ် ညါကမၤနီၤ, ညါကမၤဘ့ၣ်ဒိၣ်, နီၤဒိၣ်တဘ့ၣ်, တၢ်တလိၣ်ဒီပုၢ်ဝဲၢ်, ပကမၤအီၤဒီးကဖံးသၣ်နီၤ, ပှဲၤပှဲၤညါနီၤ, နနၢယလီၤ, နနၢယလီၤ တၢ်တလိၣ်ဃီဒီးပကတ့ဟီၣ်လီၤနီၤ, နမူနသးလီၤလံ ဒီပုၢ်ဒီဝဲၢ်, မ့ၢ်, ဘိလီၤသိးလီၤနီၤ, မ့ၢ်, ပကဘၣ်အိးထီၣ်ဒီးတၢ်လီၢ်, န့ၣ်နမ့ၢ်အီၣ်န့ၣ် သီၣ်တဲာ်မးမး, တၢ်ကျဲနီၤ သီၣ်တဲာ်တန့ၢ်, မ့ၢ်ယၤန့ၣ်, မ့ၢ်ကယီကဲတၢ်ဝဲနီၤ, မ့ၢ် အဃိဒီးညၣ်ဖိဒီးဟီဒီးပှဲၤဖီဟဲအီၤဒီးလီၤ, ပမၤလၢနီၢ်ဝဲဖိတဘိ, နီၢ်ဝဲဖိလၢခံခါဒီး ပကမၤအီၤလၢအကဲ တၢ်အိၣ်ဖှိၣ်ထံမး, မ့ၢ် ခုခွါကဲကျီန့ၢ်ခါအံၤလီၤနီၤ, ဒီပုၢ်ဝဲၢ်နီၤ, ကဲကိးဘီဒီးမ့ၢ်ခုခွါကဲကျီလီၤပျဲၢ်လီၤညၣ်ဖိလီၤ, ဃုမနီၤ, ညၣ်ကိၢ်တဘိဘၣ်တအီၣ်ဖိနီၤ ဃုမနီၤ, ဘၣ်တအီၣ်မူနီၤ, ကံလိဒုးအိၣ်ထီၣ်ညီကါ, မ့ၢ်, ကံလိတမ့ၢ်အါယဲၢ်နီၤ, မ့ၢ် ပဘၣ်ဒီးဟီဒီပုၢ်ဝဲၢ်, စနဲဟဲမ, စနဲဟဲမ, ညၣ်ဖိကသူနီၤ ဒီပုၢ်ဝဲၢ်, ဝဲဒီး, သံဖိခဲယၤဒီးအညၣ်ဆၢမး, ကွၢ် ညၣ်ဆၢကွ့ဝဲဒီပုၢ်ဝဲၢ်, ဆၢတပှၢ်တၢၢ်လီၤ, ဝံၤမးနီၤ ဃုမူ, ဘှီထံဧါ, မ့ၢ်, ဘှီထံလီၤဒီပုၢ်ဝဲၢ်နီၤ, ဘၣ်ဘ့ၣ်လီၤဖံးသၣ်ဖျဲၣ်ဆံဖျဲၣ်ယၤဒဲးဖဲကီး, ဘ့ၣ်ယၤ, ဝံၤဒိဟီၣ်စဲးမး, မ့ၢ် ပကဃ့ၢ်သ့ၣ်အထံနီၤ, ဃ့ၢ်လၢပ့ၤပ့ၤလီၤနီၤ, ဘၣ်လံနီၤ, ကဘ့ၣ်လီၤဒီးဖံးသၣ်ကဲကိးဖျၢၣ်နီၤ ဒီပုၢ်ဝဲၢ်နီၤ, ဘျီဒီးပက, ဆၢကတီၢ်ခါပကပဲဆိပညၣ်ဖိအံၤနီၤ ဒီပုၢ်ဝဲၢ်နီၤ, ပကပဲဆိပညၣ်ဖိအံၤဝံၤမး ဘျီဒီးပကဒုးဘှံးထီၣ်မးနီၤ, ဘျီဒီးပကကၢ်လီၤပညၣ်ဖိနီၤ ဃုမူနီၤ ပကဘ့ၣ်အီၤဒီးကဖံးသၣ်, ခိးကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ အကဲမ့ၢ်တၢ်တူၢ်လိာ်န့ၣ်နီၤ ဃုမူတဲဒၣ်, ပကမၤလီၤလၢကီၢ်ဆံၣ်သၣ်နီၤ ဒီပုၢ်ဝဲၢ်နီၤ, ကီၢ်ဆံၣ်သၣ်သ့ၣ်ဝံၤနီၤ ဃုမူနီၤ, ကဲတၢ်ခီညါနမ့ၢ်ညၣ်လူအါဘၣ် ပကမၤလၢကီၢ်ဆံၣ်သၣ်မး ဒီပုၢ်ဝဲၢ်, နမ့ၢ်ညၣ်လူအါန့ၣ် နမၤဝဲလၢ အဝဲဒၣ်ကဖံးသၣ်န့ၣ် ဝံၤမးနီၤ ဃုမူနီၤ, ဝံၤဖးန့ၣ်လီၤမ့ၢ်ယၤ, မၤလၢကီၢ်ဆံၣ်သၣ်နီၤ ဒီပုၢ်ဝဲၢ်နီၤ, ကဖံးသၣ်အီၤဒီး ကစုထံအီၤဒၣ်, ဖံးသၣ်ပကစုထံအီၤန့ၣ် ညၣ်လူနီၤ ဒီပုၢ်ဝဲၢ် ညၣ်လူကၢ်ထီၣ်ဝံၤလံနီၤ, တၢ်မ့ၢ်ဒ် ညၣ်လူလိၣ်န့ၣ် မ့ၢ်တဲဒၣ်တဲဒၣ် ပအိၣ်တၢ်ဃၢၤခိးကွၢ်ဘၣ်စဲးမ့ၣ်အူလီၤမး ခံက့ခံက့ကါ, ဘၣ်လၢအသၣ်ပြံး, သၣ်ပြံးနီၤ, မ့ၢ် နံၣ်ညါအံၤမ့ၢ်ပှၤဝီလီၤဝဲတၢ်တမဲာ်မး, ဘၣ်ဝီလီၤပာ်လၢကိးဘုဒံးဘၣ်လံနီၤ ဃုမီၤနီၤ, မ့ၢ်မ့ၢ်နတူၢ်အီၣ်ခါနီၤ, မ့ၢ် မၤလီၤဒီးဖးတဆံတကဲးနီၤ. တဖုနီၤ, မၤလီၤဖးဆံခိၣ်လၢ်နီၤ ဒီပုၢ်ဝဲၢ်နီၤ, လီၤဒုးမၤလီၤကလၢကျိပိလၢ်နီၤ ဃုမီၤနီၤ, နမူဝဲဂၤမံၤဂၤမံၤန့ၣ်, မ့ၢ် ဒီပုၢ်ဝဲၢ်, ဝဲဒုး, ဘၣ်ဂီၢ်ကဲလီၤ, ခွံခွါဒ်တဲလၢၤဘၣ်နီၤ, ညၣ်ဖိ လီၤဘျဲးလီၤဘၣ်ဒီး, ညၣ်ဖိကသူ, နမူနဆၢ, ညၣ်လူညၣ်ဖိညၣ်ကမၤညၣ်ဂီၤမဲနီၤ, ဝံၤနီၤ ဃုမီၤနီၤ, ဝံၤဒီးလံဒီပုၢ်ဝဲၢ် အီၣ်ဘၣ်တကိးဒီးဟီ, တနံၤညါဒီးယါမံၤလီၤ, ယါမံၤလီၤ, သမံဟဲကဲ, ညၣ်ကိၢ်ကဲနီၤ, ညၣ်ကမၤကဲနီၤ, ဘၣ်ဒီး, ဘၣ်ဘၣ်, ထံလီၤတ့ၢ်ညါဖိ, ကဲပကကၠီလီၤလီၤနီၤ ဒီပုၢ်ဝဲၢ်နီၤ, ပကဟ့ၣ်ဒုးကသးဘၣ်ထီၣ်က့ၤပညၣ်စဲးနီၤ ဃုမီၤနီၤ, မ့ၢ် ဘၣ်လီၤဆိဖဲနီၤ, မ့ၢ် ကဲပကယဲၢ်ဘျဲၣ်လီၤ ပညၣ်ဖိဂီၤဒီပုၢ်ဝဲၢ်, ညၣ်ဖိပြံနီၤ, ညၣ်ဖိပြံတပမၤအီၣ်တနီၤလီၤဒီပုၢ်ဝဲၢ်နီၤ, ဘၣ်ယဲၢ်ဘျဲၣ်မး, ညၣ်ကျါန့ၣ်ယဲၢ်ဘျဲၣ်ဘၣ် အီၣ်တသ့ဘၣ် အဃ့အါ, အဃ့အါမး ညၣ်လီၤ မ့ၢ်ဖီၣ်ဃဲဃဲန့ၣ်တဒွဲၣ်နီၤ ဃုမီၤနီၤ, မ့ၢ် ကဲ ဒီပုၢ်ဝဲၢ် ကယဲၢ်ဘျဲၣ်လီၤနီၤ, အိၣ်တထံၣ်တၢ်လီၢ်ကဲခူ, လီၢ်လံၤဟီလံၤ အိၣ်ဒၣ်ခၢၣ်သးကဲနီၤ, ကဲဒီပုၢ်ဝဲၢ် ကယဲၢ်ဘျဲၣ်ဆိညါထံၣ်နီၤ, ယဲၢ်ဘျဲၣ်ဝံၤမးလီၤ ပဝ့ၤဟဲဘၣ်ကိးနီၤ, ကဲဒီပုၢ်ဝဲၢ်နီၤ ခါခါဒီး ပယဲၢ်လီၤပညၣ်ဖိဘျဲၣ်လံနီၤ ဃုမီၤနီၤ, အကဲဒီးပကမၤလီၤညၣ်ဖိလဲၣ်နီၤ ဒီပုၢ်ဝဲၢ်နီၤ, ဒီးညၣ်ဖိဒီး အိၣ်တစဲးဖိက့မုၢ်နီၤ ဃုမီၤနီၤ, ညၣ်ဖိဒီး ညၣ်ဖိဒီး ညၣ်နိၣ်ဖိကဒီးအဖျါသူမး ဒီပုၢ်ဝဲၢ်, အညၣ်သူမး, ညၣ်သူလီၤဃာ်နီၢ်ဃုမီၤ, မ့ၢ်နီၢ်ဃုမီၤ, မ့ၢ်လံ ကဲဒီပုၢ်ဝဲၢ်နီၤ ပကမၤလီၤဃုဒီး မိၢ်ဂ့ၢ်သူမိၢ်ဂ့ၢ်သၣ်ပျၢ်ဃီဃီလီၤနီၤ, မိၢ်ဂ့ၢ်သၣ်နီၤ တၢ်လီၢ်န့ၣ်, တၢ်လီၢ်ကဲကဒီးမး ဒီပုၢ်ဝဲၢ် ကမၤလီၤဃုဒီးကဒီးလီၤနီၤ ဃုမီၤနီၤ, ကဒီးဖီ, ကဒီးဖီ, ဖဲဘၣ်နီၤ ဒီပုၢ်ဝဲၢ်, ညီကဒီးဖီတအါဘၣ်နီၤ ဃုမီၤနီၤ, မိၢ်ဂ့ၢ်သၣ်ဒုးနၢနၢလီၤ ဒီပုၢ်ဝဲၢ်, ကၢ်သူအီၤလီၤနီၤ ဒီပုၢ်ဝဲၢ်, ကၢ်သူအီၤလီၤ ဒီပုၢ်ဝဲၢ်, သူအီၤဒီးခီၣ်ထံးမး, တၢ်မ့ၢ်ဆီဟဲကၠီဝဲလီၤတဲာ်အါ, ဆီအီၤက့, ဆီအီၤတပှၤ, ဟံးလီၤခံလီၤန့ၣ်ကိးညါ, ဆီန့ၣ်အီၣ်မူသၣ်သးတကိၢ်အီၤဘၣ်, အီၣ်ဝဲဒၣ်သးကိၢ်, တၢ်ကျါန့ၣ်, အဝဲလဲၤမၤလိလၢ အီၣ်ရီက့နီၤလံ, တၢ်မၤလိဂ့ၤန့ၣ်မး ဆူလီၤမူသၣ်သံသိလံ ဒီပုၢ်ဝဲၢ်, ဝါ မူသၣ်သံသိနၢမူလံ ဒီပုၢ်ဝဲၢ်, နၢမူကနီၢ်ဘၣ်လၢဂုၢ်ထံဒီး ဃုမီၤနီၤ, မ့ၢ်, ဝါ ဝဲမ့မ့ၢ်ဂုၢ်ထံဒီး နဆူဘျဲးလီၤကဒီပုၢ်ဝဲၢ် နမၤနမိၢ်ဂ့ၢ်သံသိဒီး တၢ်နမူနသး ဒီးသိတစဲးလၢဘၣ်ဂီၢ်ဒီး ဘျီဂုၢ်ထံဒီး နအဲၣ်ဝဲဘ့ၣ်လီၤဒီး နဒၢလီၤကဒါက့ၤဒီး လီၤတံၢ်ကျး, လီၤတံၢ်ကျး, ခီတုၤလၢခံခိၣ်မ့ၢ်ဘျါဟီမူနီၢ်စဲးဘျီဒီး ကလဲၤဒိးက့ၤမုၢ်ဂၤအံၤ ဒီပုၢ်ဝဲၢ်လၢ သူမဲကျိမး ဒီပုၢ်ဝဲၢ်, လၢနိၣ်ဧါ န့ၣ် ပဃုဒၣ်တအါဒံးဘၣ်န့ၣ် က့ၤဖးထီနိၣ်, က့ၤဖးထီနိၣ်န့ၣ် ဂုၢ်ထံအိၣ် ဒီပုၢ်ဝဲၢ်, ဂုၢ်ထံအိၣ်, အိၣ်တနံၤပလဲၤဒီးနီၢ်ဃုမီၤန့ၣ် ကူထံမးကူထံလီၤ မုၢ်ဃုမီၤနီၤ, ပျဲပျဲဖိကူထံလံ ပျဲပျဲဖိကူထံလံ ဒီပုၢ်ဝဲၢ်, ကဲ ဘျဲးလံ ဒီပုၢ်ဝဲၢ်နီၤ ဖဲညါဒီး ဘျဲးဒိၣ်ဆံးကဲလီၤ ဃုမီၤ, ကဲလီၤ ဃုမီၤ, ကဲ ပကဒိထီၣ်ဟီနီၤ ဒီပုၢ်ဝဲၢ်နီၤ, ဝဲဒုး ကမၤလီၤသၢဂီၤစဲးနီၤ ဃုမီၤ, မ့ၢ် မၤသၢဂီၤစဲးဖိလဲၣ်, နီၢ်မၤအါအါဘၣ်, မၤဃုဒီးပသၢဝါဖျၢၣ်ခံဖျၢၣ်မး, ပသၢဝါကဆူဘျဲးဃုထံနီၤ, မ့ၢ်, အီၣ်နတဲပသၢဝါဘၣ် သ့ၣ်ဖးဆူမုၢ်စဲးနီၤ, မ့ၢ်, ဆူမုၢ်စဲး, ကဲ မ့ၢ်မၤသ့ၣ်ဖးဖျိးထီၣ်ဒီး, မ့ၢ်, ဘၣ်ကျါ, ဖျိးညီနၤမူလိ, မ့ၢ်ဒီးနီၤ ဖျိးထီၣ်ညီဒီး တၢ်ပူၤလၢယဖိခွါတိၢ်ဝဲဒၣ်ဖျိးထီၣ်မးမး, နီၢ်ဃုမီၤနီၤ, မ့ၢ်, လီၤတံၢ်န့ၣ် ဒီပုၢ်ဝဲၢ်, ညါဒီးပကအီၣ်ဘၣ်မ့ၢ်လီၤ, မုၢ်ကလီၤနုာ်ဒီးက့လီၤ, နညါပလဲၤဃုတၢ်တဆိဘၣ်မး ဒီပုၢ်ဝဲၢ်, နီၢ်ဃုမီၤဒီး တၢ်ကးဝဲကလဲၤလၢထံခံမး, ပှၤဒီးလဲၤဝဲတဂၤဒီးတလိာ်ညါဘၣ်မး, တၢ်ယံာ်ကလၢမး, ခဲကိးဟဲက့ၤမုၢ်ဟါတၢ်ခံးဒီး မုၢ်ဟါန့ၢ်ဘၣ်ကဘၣ်, မုၢ်ဟါတန့ၢ်တန့ၢ်, မုၢ်ဟါကီးဘျီဒီး, ဒီပုၢ်ဝဲၢ် ကွၢ်လၢမိၢ်ဝဲသၣ်, ဖးန့ၢ်လီၤ, မိၢ်ဝဲသၣ်, ဒီပုၢ်ဝဲၢ်, မိၢ်အံၤလီၤအီၣ်လံဝဲ, လီၤအီၣ်လံနီၢ်ဃုမီၤနီၤ, ဒီပုၢ်ဝဲၢ် လီၤခါလၢတၢ်လဲၤသိးဒီး, လူထီၣ်ဒီးသိလူထီၣ်ဒီးထံထံဃီန့ၣ်, ဘၣ်လူထီၣ်ထံဃီမ့ၢ်, ဖဲလီၤကယီကဲးနီၤ, ကယီတကဲး အ့သၣ်တကဲး တၢ်ဖီဆၢတကဲးနီၤ ဃုမီၤနီၤ, တၢ်ဖီဆၢလီၤလံ ဒီပုၢ်ဝဲၢ် တၢ်ဖီဆၢလီၤဖုးအါကဲးလီၤ sorry နီၤ, ဝံၤလံ, မၤန့ၢ်ယၤထံဒံး, ကဘိလီၤတထံတစဲးဖိမး, မၤဃုဖၠၣ်ဃီဃီလီၤ မ့ၢ်ဝဲနမူအကန့ၣ်ဒ်သ့မး ဒီပုၢ်ဝဲၢ် တၢ်မ့ၢ်သးဒီး, ဝဲနၢမူတဘူၣ်ဘၣ်. မ့ၢ်. ကဲ ဘၣ်ဘၣ်. ဘၣ်နီၤ. မ့ၢ်. ကဲ ဘိလီၤသိးလီၤနီၤ. ထီၣ်ကိးဖးန့ၣ် ဒီပုၢ်ဝဲၢ်ဝံသးစူၤနီၤ, တဲအီၤဒၣ်ဟံၣ်ခီၣ်ထံးဒုးတၢ်သီတၢ်သဲဒိၣ်. ဒီပုၢ်ဝဲၢ် တဲအီၤဒၣ်ဟံၣ်ခီၣ်ထံး ဒိၣ်ဖးဒိၣ်. ပညၣ်လံကိၢ်ဃၢထီၣ်လံ ဒီပုၢ်ဝဲၢ်နီၤ. အမံၤဝဲဒံးဘၣ်နီၤ. ညၣ်လိၣ်ဝဲဃုဘၣ်. ညၣ်လိၣ်ဝဲ. မ့ၢ်. ကဲ ပကဒိဟီၣ်ဟီ ဒီပုၢ်ဝဲၢ်နီၤ, တၢ်ဖိတမံၤလဲၣ်. မ့ၢ်. မ့ၢ်ညၣ်ဖိပျံၤဒံးနီၤ ဒီပုၢ်ဝဲၢ် လီၤအီၣ်လီၤအီၣ်ကဲလီၤနီၤ. ညၣ်ဖိပျံၤ. အမ့ၢ်မံၤဟီမးလီၤဒီး ပကဖၢလီၤဒီး အဝဲဒၣ် ကၠီဒံးစ့း အကဲ ဖးဆံ. ဖးဆံနီၤ. ခဲခါပကမၤဒီးကီၢ်ဆံသၣ်ဖျဲၣ်ခံဖျၢၣ်နီၤ. လဲၤယၤကဘၣ်. အလဲၤပှၢ်ဖျဲၣ်တဲ, ဖျဲၣ်မ့ၢ်တဲနၤလဲၤလဲၤ, မ့ၢ်တဲနၤလဲၤလဲၤ နကလဲၤကံကၠီ, နီၣ်ဘၣ်တဘျီန့ၣ် နကကၠွဲ. မ့ၢ်. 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 သၢဖျၢၣ်ကဲလီၤ. ဘၣ်. ဒီပုၢ်ဝဲၢ်နီၤ, ပနီၣ်တကၠိဖိနီၤ. ကဲ ဒီပုၢ်ဝဲၢ်နီၤ, ခဲခါဒ်ပတၢ်သူ ပမိၢ်ကတိၤကလါလံနီၤ ဒီပုၢ်ဝဲၢ်နီၤ. ဝံၤဝံၤနီၤ, ပဒီဖီဒီးညၣ်ဖိပျံၤနီၤ ဒီပုၢ်ဝဲၢ်နီၤ, ပကမၤလီၤဒီး အဝဲဒၣ်ဖးဆံဂံၢ်တကဲးနီၤ ခုမိၢ်နီၤ. မ့ၢ်. နၢမူ နၢမူမးဒီးခုဘၣ် ညၣ်ဖိဝံၤ. နၢမူဝဲယၤ. ညၣ်ဖိဝံၤ နၢမူမး ဒီပုၢ်ဝဲၢ်. အီၣ်ဘၣ်တကိးနီၤ ဒီပုၢ်ဝဲၢ်. တနံၤအံၤဒုးဝံၣ်တကဒီးလံဝဲဒုး. ဝံၣ်ကဒီးလံ ဒီပုၢ်ဝဲၢ်. နၢမူဒီးကဲးနီၤ ခုမိၢ်နီၤ. မ့ၢ်. တၢ်ဝါကဲးကိးမး ဒီပုၢ်ဝဲၢ်. ဝံၣ်ဝံၤနီၤ, ဝံၣ်ကိးမးလီၤနီၤ ခုမိၢ်နီၤ. မ့ၢ်. ပဃ့အီၤတကဲးပံဒီး ဒီပုၢ်ဝဲၢ်နီၤ, ကဲးပံဒီးဘျီဒုးပကကၠီလီၤလီၤနီၤ. မ့ၢ်. ကဲ ဒီပုၢ်ဝဲၢ်နီၤ, ခဲခါဒ်ပမိၢ်ကတိၤဒုးမံလံနီၤ ခုမိၢ်နီၤ. မ့ၢ်. ဝံၣ်မး ဒီပုၢ်ဝဲၢ်. ဝံၣ်လီၤ ဘၣ်တကိးနီၤ ဒီပုၢ်ဝဲၢ်နီၤ, ခီလဲၣ်ဝံၣ်မးအံၤ, ပှၤလီၤအီၣ်လီၤအီနီၤ ခုမိၢ်နီၤ. နမူနဆၢ နကွၢ်လီၤဃာ်လၢဘျီမကရီယၤ ခုမိၢ်. ညၣ်ဖိဒဲးမရဲပၢၢ်ဒုး ဒီပုၢ်ဝဲၢ်. ဒီပုၢ်ဝဲၢ်နီၤ, လီၤဃာ်လၢပလဲၤထဲအီၤဝါဘျီမကရီလီၤနီၤ ခုမိၢ်နီၤ. ဝံၣ်တပှၢ်လီၤ ဒီပုၢ်ဝဲၢ်, ဝံၣ်နီၢ်ကီၢ်ကၢ်လီၤဝဲ, ဝံၣ်ဝံၣ်လီၤ ဒီပုၢ်ဝဲၢ်နီၤ. ဆၢကတီၢ်ခါခါဒ်ပကဒိးထီၣ်က့ၤလၢပကီၢ်ဘျ့သၣ်နီၤ ဒီပုၢ်ဝဲၢ်နီၤ. ကီၢ်ဘျ့သၣ်မ့ၢ်ဝံၤလီၤဒီးဝံၣ်လီၤနီၤ ခုမိၢ်နီၤ. မ့ၢ်. ကဘိးထီၣ်တထံကဲးနီၤ. ဘၣ်နီၤ. ဘၣ်. ဒီပုၢ်ဝဲၢ် ပကဖၢလီၤအံသၣ်ကဲးပံနီၤ. မ့ၢ်. ပကဘ့ၣ်လီၤပမၤကိးသၣ်အီၤနီၤ. ပကဘ့ၣ်လီၤပတၢ်သၣ်အီၤဒီပုၢ်ဝဲၢ်နီၤ. ဖံသၣ် ဖံသၣ် ကိးတဘၣ်လီၤ. ဒီပုၢ်ဝဲၢ်နီၤ, ညၣ်လူၢ်ကျိၤနီၤ. ညၣ်လူၢ်ကျိၤတမံၤန့ၣ် ဒီပုၢ်ဝဲၢ်နီၤ ကါမံၤအီၤမုၢ်ကီးလံ. ဝဲဒၣ်ဝံၣ်ဝံၣ်လီၤယၤ ခုမိၢ်. ဝံၣ်ဝံၣ်. တနံၤညါတမ့ၢ်လၢညၣ်လံၣ်ဖျိးဘၣ် ဒီပုၢ်ဝဲၢ်နီၤ, ပမၤလၢညၣ်လူၢ် ဖျိး. ဝံၣ်လီၤတ့ၢ်ကျး. ညၣ်လူၢ်ဖျိးပကစၢ်ကွၢ်ထံၣ်နီၤ ဒီပုၢ်ဝဲၢ်နီၤ. ညၣ်လူၢ်ဖျိးဒီး ခွံဘိ. မ့ၢ်. ခီညါဒီးညၣ်သ့ၣ်သ့ၣ်နီၤ ခုမိၢ်နီၤ. မ့ၢ်. တ့ၢ်ကျးဝဲဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်, အီၣ်ဘၣ်တကိးလၢညၣ်လူၢ်ဘံၣ်. မ့ၢ်. ဖံသၣ်. မ့ၢ်. ကဲ ပကအဲၣ်လီၤပညၣ်လီၤနီၤ ဒီပုၢ်ဝဲၢ်နီၤ. ညၣ်ဒီးပကဘၣ်အဲၣ်လီၤတကဲး, အဃံဒၣ်ဝဲယၤ ခုမိၢ်. နၤဒီးယၤဒီးဆိကမိၣ်အံၣ်န့ၣ်လီၤယၤ. အံၣ်န့ၣ်. သးပှၢ်သံဒီးနီၤ. မ့ၢ်. သးပှၢ်သံဒီးအံၣ်မ့ၢ်တန့ၢ်ဘၣ်ဒီး ဒီပုၢ်ဝဲၢ်နီၤ. တခါဒီးကီၢ်ဘျ့သၣ်ဒီးတၢ်သးဖိဘဲလီၤ ဒီပုၢ်ဝဲၢ်. မ့ၢ်. ဘဲလီၤဒီးပအီၣ်ဘၣ်တကိးမ့ၢ်ဟီနီၤ ခုမိၢ်နီၤ. ကီၢ်ဘျ့သၣ်ဒီးမၤတထံလီၤ ဒီပုၢ်ဝဲၢ်. ထံဒီးအကဲအံသၣ်တကဲး. ဝံၣ်ဝံၣ်လဲၣ်နီၤ ခုမိၢ်နီၤ. ဝံၣ်ဝံၣ်လီၤ. ဝဲလဲၣ် ဒီပုၢ်ဝဲၢ် ညၣ်လူၢ်ဖျိးနီၤ. ညၣ်လူၢ်ဖျိးဒီးဝံၣ်ဝံၣ်လီၤ ဒီပုၢ်ဝဲၢ်. ညၣ်လူၢ်ဖျိးကၣ်ဃ့နီၤ ဒီပုၢ်ဝဲၢ်. ကၣ်ဃ့. လီၤတ့ၢ်ကျး ထံဒီးလီၤတ့ၢ်ကျး. နမူမးနီၤ. နမူနဆၢတဲ လံ ဒီပုၢ်ဝဲၢ် ကွၢ်လၢညၣ်. ညၣ်န့ၣ် ညၣ်လူၢ်ဖျိးဒီးဃုအီၣ်ဘၣ်နီၤ ခုမိၢ်နီၤ. ဃုအီၣ်ဘၣ်. ဖီမးတလၢဒံးဘၣ် ဒီပုၢ်ဝဲၢ်. ဖဲယသးထံချၢန့ၣ်နီၤ ခုမိၢ်နီၤ. မ့ၢ်. ဟ့ၣ်ဖီၣ်က့ၤနီၤမး နီၤဟီဒ်အဝဲ အသးဝဲသ့ဘၣ်အိၣ်ဒၣ်ဖိနီၢ်ဆံး. မ့ၢ်. လီၤပဟ့ၣ်ဖီၣ်က့ၤ လီၤကစၢ်သးခုက့ၤမးနီၤ. ဟးထၢချိၣ်ခါမး ဖိသိး ဟးထၢချိၣ်ခါ. ထၢချိၣ်ခါဖဲပလဲၤဖျးတၢ်တၢတၢလီၤန့ၣ် ညၣ်အိၣ်ပူၤဝဲတၢ်မ့ၢ်တၢ်ညၣ်စး. ညၣ်စး ထံတသ့ဘၣ်. ထံတသ့ဘၣ်မး. လဲၤန့ၢ်လၢတၢ်တချၢန့ၣ် ဘျီသးလီၤကန့ၢ်ညၣ်အိၣ် 2 ကံလိဘၣ်ဒီး ဒီပုၢ်ဝဲၢ်. နကီးညၣ်လၢပတမၤဘၣ်လီၤဒီး ပာ်ဟံးဝဲဒၣ်လဲၣ်လံမး. မ့ၢ်. က့ၤမၤဝဲဒၣ်မး. မ့ၢ်က့ၤမၤမး. အီၣ်ဒၣ်ဝံၤအဲၣ် ယပာ်န့ၣ်ညၣ်ဖိပျ့ၤ တၢ်မ့ၢ်လၢတဲဝဲဒၣ်တမုာ်အါဘၣ်. ဘၣ်တဲဝဲဒၣ်ဒီးဘၣ်လံဖိဒိၣ်နီၤ. မ့ၢ်. ဒီပုၢ်ဝဲၢ်န့ၣ် ကွၢ်လၢညၣ်နၢနၢ တနံၤညါဒီး ညၣ်နၢနၢဒီး ကပာ်တၢ်ညၣ်လူၢ်ဘိပှ့ၤန့ၣ်ဘျီကနၢကၢ်ဒီး ခွံဘိ ဝံၣ်ဝံၣ်လီၤ ပနီၢ်ဃုမိၢ်နီၤ. အံၤအခါကျါ အိၣ်ထဲအဃံလဲၣ် နီၢ်ခိသၣ်ဃံဒီး ပကမၤဘၣ်မးနီၤ. မ့ၢ်. ပှၤသးခုမးနီၢ်ဃုမိၢ်နီၤ ဃုအီၣ်ညၣ် တနံၤညါ ဘၣ်တီၤယဲနီၤ. ဃုအီၣ်မုာ်မး. ခုမိၢ်ကလဲၤတဂၤလီၤ ဒီပုၢ်ဝဲၢ်လၢထံခံန့ၣ် တနံၤညါတဲတဲ ယဟးတဘၣ်ဂီၢ်ဘၣ်ဒံးဒီး မ့ၢ်ဘျါပှၤဘၣ်မ့ၢ်ကိးပှၤဟးဂီၤ ဒီပုၢ်ဝဲၢ်လၢထံခံနီၤ ခုမိၢ်နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ပမၤလီၤညၣ်ဖိဘံလံနီၤ ညၣ်ဖိဒုးနၢနၢနီၤ ဒီပုၢ်ဝဲၢ်နီၤ. ဒီးပသၢဂီၤနီၤ ဒီပုၢ်ဝဲၢ် ဒီးနီၢ်ဘီပိနီၤ ဒီပုၢ်ဝဲၢ်နီၤ. ပသၢဂီၤနီၢ်ဘီပိ ပသၢဝါ မ့ၢ်ဒုးဒီးအကဲ ဖးဆံနီၤ. တနမူဒီး နီၢ်ဃုမိၢ်နီၤ. ပတ့ကျးလီၤယၤဃုမိၢ် ပတ့ကျး. ကဲ ဘျီဒီးပကမၤဒီးမူဂ့ၤသၣ်ဖျၢၣ်ခံဖျၢၣ်နီၤ ဒီပုၢ်ဝဲၢ်နီၤ. မ့ၢ်. ဝံၣ်ထီၣ်စဲး နမူမး. နီၢ်ဃုမိၢ်နီၤ. မ့ၢ်. နဆိကမိၣ်ကဝံၤဧါ. လီၤတံၢ်ကျး. အီၣ်ဘၣ်တကိးနီၤ ဒီပုၢ်ဝဲၢ်, အိၣ်ယံၤအိၣ်ဘူးကိးဂၤဒဲးနီၤ. နံၤညါဒုး ဝံၣ်ကဒီးလံ မုၢ်လီၤနုာ်ဒီးလီၤ. လီၤနုာ်ဒီး ပအီၣ်ဘၣ်တကိးနီၤ ဃုမိၢ်နီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးကိးဂၤဒဲးနီၤ. မုၢ်ဂၤဖးတံၢ်ဒီပုၢ်ဒီဝဲၢ်ကိးဂၤဒဲးနီၤ ပအီၣ်ဘၣ်တကိး. နံၤညါဒုးမုၢ်ဘၣ်ဒီးပတဲတၢ်ဝံၣ်ကဲလီၤဒီပုၢ်ဝဲၢ်, ဘၣ်ဒီးကအီၣ်ဘၣ်မ့ၤကဆိမး ဖဲမဟါနံၤစဲးဧါနီၤ ဃုမိၢ်. ဆိစဲးဘၣ်ဒီး. ဒီပုၢ်ဝဲၢ်. ဖံသၣ်လီၤ. ဖံသၣ်န့ၣ် ဖံညါဒုး ကဖံခိၣ်ဒုးဘူးဘူးလီၤနီၤ. ဒီးကဖံသၣ်ဝံၣ်ဝံၣ်ဒီးညၣ်ဖိအံၤ ဒီပုၢ်ဒီဝဲၢ်ဧၢ. အံၤနီၤ ဒီပုၢ်ဝဲၢ် တဲဘၣ်နၤကဖံသၣ်အံၤနီၣ်ဘၣ်လံ ဃုမိၢ်, မ့ၢ်ညၣ်ဂီၤမ့မ့ၢ်အါန့ၣ် ပျဲတဲဘၣ်နၤ, နဘံးအီၣ်ဝဲအ့ၣ်ခၣ်ဒီးကဖံသၣ်န့ၣ်, ဒီးမိၢ်ပှၢ်န့ၣ် ဝံၣ်ဖးန့ၢ်. လီၤတံၢ်ကျးနီၤ. လီၤတံၢ်ကျးဝဲန့ၣ်. အဲကၠိ, ကဲ ဒီပုၢ်ဝဲၢ် ဖဲလီၤအံသၣ်တဖီဆၢဟီနီၤ. မ့ၢ်. ဘၣ်နီၤ ဃုမိၢ်နီၤ. မ့ၢ်. နအါကလၢဘၣ်. ထီၣ်ကိးဒီးလံနီၤ ဒီပုၢ်ဝဲၢ် မုၢ်ဘၣ်ယၤဒီး ဝံသးစူၤနီၤ. ဒီပုၢ်ဝဲၢ် မၤဂီၤလံနီၤ ဃုမိၢ် ပဘိထံကဲးနီၤ. မ့ၢ်. ယကွၢ်ဒုးဝံၣ်ဝံၣ်လီၤမး တၢ်နံၤညါဒုး, ဒီပုၢ်ဝဲၢ်နီၤ, ကွၢ် ဖံသၣ်ထံနီၤ ဒီပုၢ်ဝဲၢ်. တၢ်နမူနနၢၤ ညၣ်နနၢၤ ဒီပုၢ်ဝဲၢ်. မ့ၢ်. ဖံသၣ်နနၢၤ ပှၤဝံၣ်ဝံၣ်လီၤနီၤ ဃုမိၢ်နီၤ. မ့ၢ်. ပမိၢ်ဂ့ၢ်သၣ်တဂီၤဘၣ်မး ဒီပုၢ်ဝဲၢ် မိၢ်ဂ့ၢ်သၣ်လါ, မိၢ်ဂ့ၢ်သၣ်မ့ၢ်ဂီၤန့ၣ် အဖျါလီၤအီၣ်ရၤဒီးကဲးလီၤ. မ့ၢ်ဒီးဃုဘၣ်. မ့ၢ်. မ့ၢ်. ကဲမိၢ်ဂ့ၢ်သၣ်တဂီၤဘၣ်ဆိ ဒီပုၢ်ဝဲၢ် ပအီၣ်ဘၣ်တကိး ဒီပုၢ်ဝဲၢ်အဂၤဝံၣ်ဒိၣ်ဒိၣ်လီၤယၤ ဃုမိၢ်. တနံၤညါဒီပုၢ်ဝဲၢ် ဖံသၣ်ထံ လီၤအီၣ်ဂ့ၤမးနီၤ. ဝံၣ်မး ဝဲဒၣ် ပှၤမိၢ်တဲလီၤဘၣ် ဒီပုၢ်ဝဲၢ် ဝံၣ်တပှၢ်, ဒီပုၢ်ဝဲၢ်, အဝဲဒၣ်ပတကိးဘျ့သၣ်ဒုး ပျၢ်ဖိဘဲက့လီၤနီၤ. မ့ၢ်. ဖီလာ်ကျးဘဲလံမး. အကျၢၤ, ဖုဖးကျဲကျီန့ၣ်ဘျါ, မ့ၢ်. ဘျီခီၣ်တကၠိဖိနီၤ ဒီပုၢ်ဝဲၢ်. မ့ၢ်. ဘျီပကိးသၣ်မ့ၢ် ပကိးဘျ့သၣ်ဘဲလဲၤလီၤ ပအီၣ်ဘၣ်တကိးမံၤဟီ ပညါဒုးဝံၤလဲၤလံက့လီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒုး ပကိးဘျ့သၣ်ဘဲလံနီၤ ဃုမိၢ်နီၤ. မ့ၢ်. မ့ၢ်အိၣ်ဒုးကဲက့ၤဖဲဘၣ်နီၤ. ဘျ့သၣ်ခၢၣ်သုဘဲလံ ဒီပုၢ်ဝဲၢ်. အီၣ်ဘၣ်တကိးနီၤ ဒီပုၢ်ဝဲၢ်. ဝံၣ်ဝံၣ်လီၤယၤ ဃုမိၢ်. ဝံၣ်လီၤတံၢ်ကျး. ကဲ ဒီပုၢ်ဝဲၢ် တနံၤညါပအီၣ်ဘၣ်တကိးဒီးလၢကိးဘျ့သၣ်နီၤ ကိးဘျ့သၣ်ဒုးနနၢၤက့လီၤ ဒီပုၢ်ဝဲၢ်နီၤ. မ့ၢ်. တနံၤညါဒုး ပမၤလၢကိးဘျ့သၣ်ဒီးညၣ်ဖိဖီဟဲ, ဒီးအကဲ ညၣ်ဖိဒဲးမရဲတိၢ်ဒီးကဒီၣ်ဖီနီၤ. မ့ၢ်. ဘၣ်ဒုးဒီးကဖံသၣ်ဒီးညၣ်လိၣ်ဒုး ဝံၣ်ဖးန့ၣ်ဒီပုၢ်ဝဲၢ်. အီၣ်ဘၣ်တကိးဟီဒီပုၢ်ဝဲၢ်နီၤ ပတတဲလၢၤဘၣ်နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒုးတဲအီၤတဲအီၤဝံၤလံ တနံၤညါဃုအတၢ်မုာ်မးနီၤ ဃုမိၢ်နီၤ. မုာ်မး. တၢ်မ့ၢ်ဒုးခံက့ဟးရၣ်ယၤဒိၣ်ဒိၣ်ဒီပုၢ်ဝဲၢ်, ဒီပုၢ်ဝဲၢ်ယံာ်ယံာ်ဒံးဘၣ်နီၤ. မ့ၢ်. တနံၤညါဃုအတၢ်နိၣ်ဖိလီၤဒီပုၢ်ဝဲၢ်နီၤ. တၢ်အီၣ်တၢ်အီနီၤ ဒီပုၢ်ဝဲၢ်. အကဲ ညၣ်ဖိကသူနီၤ ဟဲဟဲနီၤ ဒီပုၢ်ဝဲၢ်. ဒီးညၣ်ဖိဒဲးမရဲတိၢ်ကဒီၣ်နီၤ ဒီပုၢ်ဝဲၢ်နီၤ. ဝံၣ်ဝံၣ်လီၤနီၤ ကဒီၣ်တအါဘၣ်ဒီပုၢ်ဝဲၢ်နီၤ. လဲၤလဲၤကိးဘျ့သၣ်နီၤ ဒီပုၢ်ဝဲၢ် ကိးဘျ့သၣ်. လဲၤနီၤ ဒီပုၢ်ဝဲၢ်. ညၣ်လူၢ်ဒီးကဖံသၣ်နီၤ ဒီပုၢ်ဝဲၢ်. ဝံၣ်ဝံၣ်လီၤမ့ၢ်ယၤ ဃုမိၢ်. ဝံၣ်လီၤတံၢ်ကျးဒီပုၢ်ဝဲၢ်. ကဲ ဒီပုၢ်ဝဲၢ် ပတတဲဘၣ် ပအီၣ်ဘၣ်တကိးနီၤ အီၣ်ဒီပုၢ်ဝဲၢ်အဂၤဝံၣ်ဒိၣ်ဒိၣ်လီၤယၤ ဃုမိၢ်. မ့ၢ် ဝံၣ်ဒိၣ်ဒိၣ်. ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ အိၣ်ယံၤအိၣ်ဘူး. စံးဘျုးဒီပုၢ်ဝဲၢ်ကိးဂၤဒဲးနီၤ ဟ့ၣ်ဂံၢ်ဘါပှၤထီဘိ, သးခုဒိၣ်မးဒီး ဒီပုၢ်ဝဲၢ်ကိးဂၤဒဲး ကလၢပှဲၤဒီးတၢ်ဂံၢ်တၢ်ဘါနီၤ, ဒီးတၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ. မ့ၢ် အီၣ်ဘၣ်တကိးဒီပုၢ်ဝဲၢ်. မ့ၢ်ဒီပုၢ်ဝဲၢ် အီၣ်ဘၣ်တကိး အိၣ်ယံၤအိၣ်ဘူးဝံၣ်မးအံၤ. ဝံၣ်ဖးန့ၣ်. ညၣ်ဖိဒဲးမရဲဝံၣ်မး သုဘၣ် ယအီၣ်ပၠးလၢနတ့အီၤလံ. ဒီပုၢ်ဝဲၢ် ညၣ်ဖိဒဲးမရဲတိၢ်ဒုး ဖးန့ၣ်. မၤထံပူဒံး နဖီမ့ၢ်ဖှဲး ဖှဲးလီၤလံ. မ့ၢ်ဖီကနၣ်ပှဲၤ နဖီဖှဲးမးမးန့ၣ်. ကလၤဘူးကဲထီၣ်ဝဲဘီခံအီၤဒီး ကွဲးဘူးကကမၤ အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၣ်မးအံၤ, ညၣ်ကမၤန့ၢ်အီၤသီသီကဝံၣ်မးဒီပုၢ်ဝဲၢ်, ညၣ်လူၢ်ညၣ်ကွၢ်န့ၢ်အီၤဒ်အီၤနတ့အီၤဒ်အီၤဝံၣ်နီၤ ကမနီၤ, ဝံၣ်ဒိၣ်ကဲးမးနီၤ. ဝံၣ်တပှၢ်ဒီပုၢ်ဝဲၢ်, တၢ်ဟူးထံတပၢၢ်သ့ၣ်ဖးန့ၣ်လီၤ. ဝံၣ်မး, ဝံၣ်ကိးမး, ဒီပုၢ်ဝဲၢ်, အီၣ်ဘၣ်တကိး. ညါကမါန့ၣ်တသွါအါဘၣ် ယကန့ၣ်အီၣ်အယးဒီပုၢ်ဝဲၢ်. ပှၤ ဒီပုၢ်ဝဲၢ် ဖးန့ၣ် ခုမနီၤ ညါလူတကပၤ ဖးန့ၣ်ယလီၤဒီပုၢ်ဝဲၢ်. ဝံၣ်ကိးလိဒဲးလီၤတနံၤညါဒီပုၢ်ဝဲၢ်. ဝံၣ်ကိးမး. ပဖံသၣ်ထံဝံၣ်မးဒီပုၢ်ဝဲၢ်. ဝံၣ်သိဆၢနမူကီးလီၤ လီၤတံၢ်ကျါ. နခုမ့ၢ်လဲၤပှၢ်ဖိတဂၤန့ၣ်မးဒီပုၢ်ဝဲၢ်, အမ့ၢ်လဲၤပှၢ်ဖိတဂၤလၢတက့ၢ်န့ၣ် ယသ့ၣ်ညါလံ, ယမုၢ်ဂၤတအဲၣ်ဘၣ်. ယမုၢ်ဂၤအဲၣ်ဘၣ်, ယမုၢ်ဂၤကိးဒဲးလီၤ, အဲၣ်ဒၣ်ဘၣ်. တၢ်ဘၣ်ယိၣ်အါမး. မၤယံၤက့မး, ဆိကမိၣ်ဒီပုၢ်ဒီဝဲၢ်သ့ၣ်အဲၣ်က့ဘၣ်. ဝံၣ်မးဒီပုၢ်ဝဲၢ်, ဝံၣ်ကိးမး. ကွၢ်ကၢ်တပၢၢ်, ကွၢ်ကၢ်တဝီဒ်န့ၣ်တကပၢၢ်ယဲၢ်ဒီပုၢ်ဝဲၢ်, ခွံဘိ, နီၢ်ခုမနီၤ, န့ၣ်တကပၢၢ်ဖိနီၤ. မ့ၢ်ညါလူဖျိလိာ်ဒီပုၢ်ဝဲၢ်, ဘံၣ်ဝဲဒီးကဖံသၣ်ကၢ်န့ၣ် ဝံၣ်တပှၢ်, မ့ၢ်ပၢ်ဖၠးဒီးကဘၣ်ကအၢတစဲးန့ၣ် ဒီပုၢ်ဝဲၢ်လီၤတံၢ်ကျါဝဲန့ၣ်. နီၢ်ခုမနီၤ. မ့ၢ်အံၤဖးန့ၣ်ဒီးကဘၣ်, ဝံၣ်မး. ကကၢ်ဒီး ဒီပုၢ်ဝဲၢ်, ဝံၣ်ကတၢၢ်က့လီၤတခီညါ, နီၢ်ခုမနီၤ. ဝံၣ်တပှၢ်. အဘၣ်တကိးနီၤဒီပုၢ်ဝဲၢ်, အယိဘိ, ဝံၣ်ကိးမး. မ့ၢ်, လီၤတံၢ်ကျါ. အီၣ်ဒီးမံၤမုၢ်ဘၣ်ဒီးလံနီၤဒီပုၢ်ဝဲၢ်. မၤတကိး မုၢ်ဘၣ်ဒီပုၢ်ဝဲၢ်, တၢ်လၢဃုတၢ်ဆိဘၣ်တနံၤညါ. အဃုတၢ်မုၢ်ထူၣ်က့လီၤညီဒီပုၢ်ဝဲၢ်, နီၢ်ခုမနီၤ. မ့ၢ်. ဘၣ်ညီတီၤယဲနီၢ်ခုမနီၤ. မ့ၢ်, ဘၣ်တီၤဝဲခုဘၣ်, ခုမးနီၤ, ဘၣ်ခုမး, ခုဘၣ်မုာ်မး. ကနၣ်သးထံချၢချၢန့ၣ် တဒိၣ်ဘၣ်ဒီပုၢ်ဝဲၢ် န့ၣ်ညါစးဘၣ်. မ့ၢ်. မ့ၢ်ပၢ်ဘၣ်ဒံးဖိခွါဒုးကသးခုဝဲဃးဃ့, မ့ၢ်ညါဖိပြံလိန့ၣ်ဒုး. တံၢ်ကျါ. နီၢ်ခုမနီၤ, ဝံၣ်လီၤတံၢ်ကျါလီၤဒီပုၢ်ဝဲၢ်, သးအီၣ်ဟဲအီၣ်ဘၣ်တကိးဒီးပှၤန့ၣ်နီၤဒီပုၢ်ဝဲၢ်, အခါဒီးအိၣ်မ့ၢ်ယံၤမ့ၢ်ဘူးလၢ အီၣ်ဘၣ်တကိးဘၢဘၢဘၣ်ကၢလၢ phone ပူၤနီၤဒီပုၢ်ဝဲၢ်နီၤ, မ့ၢ်သးဟဲ အီၣ်ဘၣ်တကိးဆ့ၣ်နီၤအီၣ်ဘၣ်တကိးဃီဒီး ဟဲသ့နီၤဒီပုၢ်ဝဲၢ်နီၤ အိၣ်ယံၤအိၣ်ဘူး, ဟဲဘၣ်ဒီးပလဲၤဃုအီၣ်ဘၣ်တကိးနီၤ, တၢ်မ့ၢ်ဒ်ဃုအီၣ်ဒီးတန့ၢ်ကိးဘျီယဲၢ်ဘၣ်ဒီပုၢ်ဝဲၢ်, ဘျီခီဒီးအိၣ်န့ၣ်န့ၢ်အါအိၣ်စှၤနီၤ, ပလဲၤဒီးပတံၤအဲၣ်ဒီးပမုၢ်အဒါဘျီ, န့ၢ်ညီတအီၣ်ဖိယဲၢ်နီၤ. မ့ၢ်. အီၣ်ဘၣ်တကိးဒီးဟီ, ယမုၢ်အဒါ ယတံၤအဲၣ်ဧၢ, မုၢ်အကညီကီၢ်, ယမုၢ်အဘျုး ယမုၢ်အဒိၣ်ဖၢ, ယမုၢ်အဖိခိၣ်ခု, ယမုၢ်အဘီၣ်, ယနီၢ်, လၢထူမိၢ်ကၠီလၢထူပၢ်, ဝဲကၠီပုၢ်ဒ့, ယဒီပုၢ်ဝဲၢ်ကိးဂၤဒဲးနီၤ ယမုၢ်ဂၤဖါတံၢ်, ပုၢ်ဒ့, ဖိဒိၣ်ကၢ်လံၤကိးဂၤဒဲး အီၣ်ဘၣ်တကိးအံၤဝံၣ်မး, ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ကိးမီၢ်. အီၣ်ဘၣ်တကိး. ခုပာ်ခီဆါမ့ၢ်ဘျါ ခံခိၣ်က့မ့ၢ်ဘျါဒီး ပကလဲၤဒိးအီၣ်ဘၣ်တကိးလၢဟံၣ်. မ့ၢ်, မ့ၢ်သးလဲၤဒိးယလံဒီပုၢ်ဝဲၢ်, မ့မ့ၢ်, အခါဒုးထီၣ်ကစၢၢ်ဒုးပ့ၢ်ဘၣ်ဒီပုၢ်ဝဲၢ်. ထီၣ်ကစၢၢ်ဝဲ, လီၤယီၢ်လီၤတၢ်မ့ၢ်ဖုၣ်ထီကဒံဒါဒုး, လီၤပှီၤ, န့ၣ်မး ဘၣ်ဂီၢ်ဘၣ်ဒံးဘၣ်နီၤ, ဘၣ်ဂီၢ်ဒီးဂ့ၤဒီးပှဲၤလၢယုၢ်ဒီးဟီ, မ့ၢ်မး, မ့ၢ်မး, နအီၣ်မံၤနၢ်ဟူထူၣ်ကီးလံကီး တၢ်ဘှ့ၣ်တၢ်ဘှီၣ်, တၢ်ဘှ့ၣ်တၢ်ဘှီၣ်, ဝံၣ်မး, အဝံၣ်မး, အဝံၣ်မး နီၢ်ခုမနီၤ အီၣ်ဘၣ်တကိးဒီးဘှဲ, အမ့ၢ်လၢဟံၣ်ခီၣ်ထံးဒီးကနၢ်ဟူဘၣ်လၢထီၣ်ကိး, ဖိသၣ်ကိးမတူ, အဂ့ၤနီၤမး ခဲလၢာ်ခဲဆ့န့ၣ် ဒီပုၢ်ဝဲၢ်, အီၣ်ဘၣ်တကိး, မုၢ်ဂ့ၤတိၢ်တိၢ်ဒီပုၢ်ဝဲၢ်, ညါပှဲၤန့ၣ် ဒဲးမ့ၢ်ရဲလီၤကၢ်နီၤဝဲနီၤ, တ့ဖးဝံၣ်မး, ကညါဖိကျါန့ၣ် မ့ၢ်တဒဲးမ့ၢ်ရဲဘၣ် နအီၣ်တသ့ဘၣ်မးဒီပုၢ်ဝဲၢ်, အဆှုၣ်အါ Sorry. ဝံၣ်မးလီၤဝဲ, ဝံၣ်ကိးမုၢ်, ဝံၣ်ကိးမုၢ်နံၤလီၤဝဲ, ဝံၣ်ကိးမုၢ်နံၤလီၤ တီၤညါဘၣ်လၢကဖံသၣ်ပီၣ်ထီၣ်ကၠီ ကဖံသၣ်ကိးမုၢ်နံၤဒီပုၢ်ဝဲၢ်, ဝံၣ်မး, ဝံၣ်မး, တံၢ်ကျး, ဝံၣ်ကိးမုၢ်, မ့ၢ်လဲၤဘၣ်ပှၢ်ပူၤဘၣ်လဲၤထၢအီၣ်ကဒီး, ထၢအီၣ်လီၤဟဲက့ၤလိဃ့အီၣ်ပာ်နီၢ်ကမနီၤ. ယထၢပာ်လၢလိခံနံၤလၢတဃ့ထီၣ်နီတစဲးဘၣ်ဒီပုၢ်ဝဲၢ်, လၢအဃ့တချ့ယမုၢ်ခုမနီၤ. ညါကွၢ်လၢညါတဲာ်ဒၣ်တၢ်လီၤ, လဲၤကျ့, ဝံၣ်မး. ညါကိၢ်ညါတဲာ်အါတဲာ်ခုမး, တယၤဝဲလိၣ်နီၤမ့ၢ်ကၠီ, ညါကိၢ်နီၤတဝဲ ညါကိၢ်နီၣ်ပူၤ, လၢလဲၤကွၢ်ဒီးနီၢ်ခုမိၢ်, ခုမိၢ်ဘျီဘၣ် 10 ဘျဲၣ်ဘိလဲၣ်ခုမိၢ်, 10 ဘျဲၣ်ညါနီၤ, 10 ဘျဲၣ်, တၢ်ဘျီန့ၣ် ဘၣ်ယၤဘိ, ဆဲးဘၣ်စုတဘျီ, ဆဲးဘၣ်စုတၢ်ခီန့ၣ်လီၤ. ဆဲးဘၣ်စုဘၣ်နီၢ်ခုမိၢ်တ့အဂုာ်က့ၤတၢ်မးတၢ်ခီန့ၣ်, အဆဲးဘၣ်နစုဝီၤန့ၣ်လၢတၢ်လီၢ်ခံ, ပန့ၢ်အီၤလၢခိၣ်တိခါတတဝီၤန့ၣ်စၢ်ကဘၣ်, ဆဲးဘၣ်စုဝီၤလၢခံဝီၤ. ဝံၣ်မးဒီပုၢ်ဝဲၢ်, အဘၣ်တကိး, အိၣ်ယိဘူးနီၤ. ဝံၣ်ကိးမီၢ်နီၤ ခုမီၢ်နီၤ, ဝံၣ်ကိးမီၢ်. ဝံၣ်မးနီၤ ခုမီၢ်နီၤ. ညါလူနီၢ်ဒိၣ်ပၢ်တဘိယဲဒီပုၢ်ဝဲၢ်, အဒိၣ်ဒိၣ်ဒိၣ်ဘၣ်မး, နီၤ ခုမီၢ်နီၤ, ကသးန့ၣ်လဲၤလဲၤလီၤနီၤ, သးန့ၣ်လဲၤ, ညါလူ ပှၤကန့ၣ်ဘၣ်ဟူးစုခံဘိဒီပုၢ်ဝဲၢ်, အတဘုးဘၣ်ဘၣ်ဒီး တီၤညါဘၣ်ဃုဝဲအါဟီလံ, ဃုတဘၣ်လၢအါဘၣ်, ဘၣ်ဘၣ်နာ်က့သ့ၣ်ဒီး, ကၢ်ခိၣ်မ့ၢ်လီၤဒီး, ဒ်ယမုၢ်ဂၤကညီကီၢ်တဲလီၤဝဲနကဲထီၣ်လီၤနီၤ, ကဲထီၣ်တအီ ၣ်ဂီၢ်, အီၣ်ဂီၢ်န့ၣ်န့ၣ်နီၤ ခုမီၢ်နီၤ, ခွံဘိန့ၣ်န့ၣ်တအီၣ်ဂီၢ်နီၤ, မ့ၢ်, အမ့ၢ်ဆူၣ်လီၤဂာ်ဘၣ်ဘၣ် အီၣ်မးလၢၤဘၣ်, အီၣ်ဆူၣ်ဝဲလၢအီၣ်ဝံၣ်ဒီးအါ, တဲကြီဒၣ် ဒီပုၢ်ဝဲၢ်, တၢ်လၢဘၣ်ဒီး ကယူၤဘၣ်ထံဒီးလီၤ, ယူၤဘၣ်ကိးလၢညါဂုၢ်ညါအိၣ်, ညါဂုၢ်ညါအိၣ်ခါဒီး တၢ်ခးဒီးဒုးနၢၤနၢၤ, တၢ်တနွံညါမ့ၢ်ပဝ့ၤမ့ၢ်ထီၣ်လီၤ ခဲကိးတနွံဒီး တၢ်ခးဒီးဒုး ဒီပုၢ်ဝဲၢ်, ယလဲၤထံၣ်နီၣ်ပာ်ဒုး ဘၣ်အီၣ်ထီၣ်လံဘၣ်ဒီး ခုမီၢ်နီၤ, ဒီပုၢ်ဝဲၢ်, ဘၣ်တကိး, ညါကမၤဘ့ၣ်ဘ့ၣ်ဒိၣ်မးက့လီၤ, ဖံသးထံဝံၣ်မး, ဝံၣ်ကိးမီၢ်, ဝံၣ်လီၤတံၢ်ကျး, ဝံၣ်လီၤတံၢ်ကျးဒီပုၢ်ဝဲၢ်, ညါလူနီၤ ဒီပုၢ်ဝဲၢ် ညါလူပျိနစုထံအီၣ်ကၢဝံၤ, လီၤခုမီၢ်နီၤ, တၢ်မ့ၢ်အံၤဘၣ်မူကသါ ကၢၢ်လၢဝံသိယလီၤဒီပုၢ်ဝဲၢ်, အနၢမူမး. ညါဖဝ့ၢ် ဝံမးဒီပုၢ်ဝဲၢ်, တိဆၢနၢမူလီၤ. ဝံမး, ဝံကိးမးနီၤ, ဝံဒိၣ်ဒိၣ်ဟဲဒိၣ်ဒိၣ်, ဝံဒိၣ်ဒိၣ်ဟဲဒိၣ်ဒိၣ်လီၤဒီပုၢ်ဝဲၢ်, ဟဲကိးဒိၣ်ဒဲးလီၤတနံၤညါ, အဃိထံခါမ့ၢ်အံၤဘၣ်မူကသါသ့ၣ်ဟဲ, တၢ်မ့ၢ်အဝံမးဒီပုၢ်ဝဲၢ်. ဖံသးထံဒုး အဝံကိးမုၢ်နံၤဒဲးဒီပုၢ်ဝဲၢ်, ကိးမုၢ်နံၤဒီပုၢ်ဝဲၢ်, ဆိကမိၣ်လွါတန့ၢ်, လွါန့ၢ်ဘၣ်, လွါန့ၢ်ဘၣ်နီၤ, န့ၢ်ဘၣ်, ဝံမး. ကမ့ၢ်လၢဃုဒီး clock knife ဒီး နီၣ်ဘၣ်ဒီးတံၤအဲၣ်လီၤဝဲန့ၣ်, နီၤ. ဃုညါဒီးမုာ်တံၤမုာ်မး, တချုးထံလီၤသ့ဘၣ်ဒံးဘၣ်လၢဃုခီဒီး, နီၣ်န့ၣ်နီၤ, ချုးနီၣ်လီၤသ့ဘၣ်, ဃုညါဒီးမုာ်ဂၤတံၤမုာ်မးနီၤ, ဃုညါဘၣ်ဃ့သ့လါ, မုာ်ဂၤဟဲက့ၤဃ့ဘၣ်သ့လါလီၤဝဲန့ၣ်, မုာ်ဂၤတဲစးလၢစးဃ့ဘၣ်, ဃ့ဘၣ်ကၢ်နီတဘျီဘၣ်မး, ဃ့ဘၣ်ညါနီတဘျီဘၣ်ဒံးဧါ, မ့မ့ၢ်လၢတံၤတဃ့ဘၣ်ညါမးဒီပုၢ်ဝဲၢ်, တဃ့ဘၣ်သ့လါကန့ၣ်နီတဘျီယဘၣ်, ကဲတၢ်သ့ၣ်နီၣ်လီၤနီၤ. ဝံမး, ဝံကိးမး, အဘၣ်တကိးအံၤဒီပုၢ်ဝဲၢ်, ဝံထံကျါ, အယိဘူး ဝံကိးမး. ဖံသးထံတဖၣ်န့ၣ်, မ့ၢ်တိတတိသ့ၣ်တဖၣ်န့ၣ်နီၤ, လီၤတံၢ်ကျါ. ဝံကိးလိဝံကိးမီၤတနံၤညါလီၤ, ကိးမုၢ်နံၤန့ၣ် တၢ်ခံဂၤဘၣ်ဒီး, ဝံကိးမုၢ်နံၤနီၤ, ဒီပုၢ်ဝဲၢ် အဘၣ်တကိး, ပှၤညါဒီပုၢ်ဝဲၢ်န့ၣ်, ဝံကိးမုၢ်နံၤ, နံၤညါဒီး ပကၠိထံအီၣ်ညၣ်ဒီးအါမးဒီပုၢ်ဝဲၢ်, လၢပလဲၤလၢသူမဲန့ၣ်, ပမ့ၢ်ယူၤအီၣ်ထံခဲကိးဘျီ, လၢညၣ်မ့ၢ်တ့ၢ်န့ၣ် ပကကၠိထံအီၣ်ဒီး, မ့ၢ်ညၣ်မ့ၢ်တ့ၢ်ခးကဖံသးအိၣ်ဒံး, ဘၣ်ပာ်, အိၣ်လူၤအိၣ်လၢၤဘၣ်, ဘၣ်လူၤဃ့အီၣ်ပာ်, နီၤ, လူၤဃ့အီၣ်ပာ်ကနၤ. အအိၣ်လၢၤဘၣ်နီၤ လဲၤန့ၣ်ဘျီ, နာ်က့အိၣ်ဒီးကဖံတဘၢခိၣ်ခိၣ်နီၤ ကမနီၤ, ညါပလဲၤဃုအီၣ်ကဖံခါခါကဝဲၤနီၤ ပလဲၤထံအိၣ်တခိၣ်နီၤ, သးအိၣ်ဒံးနီၤ, သးဝံၣ်မးနီၤ. ဒီပုၢ်ဝဲၢ်, ဝံၣ်မး, ဝံၣ်ကိးမီၤ, ဘၣ်အိၣ်ယံၤဘူး, အံၤဘၣ်လဲၤပျဲ ဝံၣ်မးနီၤ ဃုမနီၤ, ကလီၤန့ၣ် ကဘံၣ်အီၣ်ကနၤ, ကဖံသးညၣ်လူဝံၤဧါ, ဝံၣ်မး. ဝံၣ်မးဒီပုၢ်ဝဲၢ်, အဘၣ်တကိး. တၢ်ပျံၤ, ကျး, ကျးခးသီၣ်တဘၢဒီး, ဝံၣ်မးဒီပုၢ်ဝဲၢ်, ကိးဘျ့သးဒီး, ကသူၣ်လီၤခါလီၤမး သူၣ်လီၤဘၣ်ဒံးဝဲဒံးဘၣ်, ချံအိၣ်လံ, ကမနီၤ, သူၣ်မ့ၢ် ကစၢ်လၢဟံၣ်ဘၣ်ဆီဟဲဝဲဝဲ, ခိၣ်တိခါ, တၢ်တ့ၢ်ဒီးပ့ၢ်ပီၤန့ၣ် ဟဲက့ၤဘုၣ်လၢယထူဖိဒ်, အစံၣ်အစံၣ်လီၤမးမး, ပ့ၢ်ပီၤဖျိးဝံၤ, နခုမဟဲက့ၤဘုၣ်ဒီးထူဖိခံဒုဘၣ်, တၢ်တ့ၢ်ဆီတန့ၢ်လၢၤဒီပုၢ်ဝဲၢ်, အဘုၣ်လၢပ့ၢ်ပီၤဖျိးမးမး နခုမနီၤ, အဝဲဒုးဟးဆူၣ်ပျါဒီး ကီးမး, မ့မ့ၢ်လိၣ်ဝံၤဘၣ်. ပှၤဒီပုၢ်ဝဲၢ်ဝံၣ်ကိးမီနီၤ, အဘၣ်တကိးနီၤ, ဖးန့ၣ်လီၤနီၤ. ညါဂီၤမ့ၢ်တနံၤညါပန့ၢ်တဘိလီၤဒီပုၢ်ဝဲၢ်, နီၢ်ဃုမီနီၤ. သးထံၣ် နူၢ်ပူၤပၤညါဂီၤမ့ၢ်အိၣ်ဘၣ်ဃီ, အိၣ်ဘၣ်ဘၣ်လီၤ, မ့ၢ်အိၣ်လၢနူၢ်ဒိးကျါနီၤ, အကဲဒိးထံယီၤ, မ့ၢ်အိၣ်လၢကၠီတီဝဲတၢ်ကရၢပူၤလီၤန့ၣ်. ခီတုၤလၢကၠီမ့ၢ်ဃုအီၣ်ဘျီ ကလဲၤဃုအီၣ်ဂ့ၤဒီပုၢ်ဝဲၢ်တခီနီၤ, ခီတုၤလၢကစၢ်မ့ၢ်ဃုအီၣ်တၢ်ခၢၣ်သးလီၤဘၣ်မး, ကလဲၤဃုအီၣ်ဒီးယ့ၣ် ကၠီခွဲးဒီးနံၣ်ဒီးလါလီၤဒီပုၢ်ဝဲၢ်, မ့ၢ်ဃုအီၣ်လီၤဘၣ်မၤတဲဘၣ်ယၤယ့ၣ်မး. ကဲကၠီနၤ, ဒိၣ်တၢ်ဂ့ၤဒ်သိးယၤလီၤမး. အီၣ်တၢ်တၢ်ဒ်ဟဲဆံ, အီၣ်ဒ်ယဟဲဒ်ဒိၣ်လီၤ. ကၠီန့ၣ်, အဃုအီၣ်ဒံးဘၣ် တမ့ၢ်လၢဃုအီၣ်န့ၣ်မးဒီပုၢ်ဝဲၢ်, တၢ်မ့ၢ်ဃုအီၣ်တမုာ်က့ဘၣ်နီၤ, ဃုမနီၤ, ဃုအီၣ်ဘျီဃီဒီးကစၢ်နီၤ, ကဲန့ၣ်နီၤ, မုာ်ဝဲတကဲးနီၤ, မုာ်ဒိၣ်. ကစၢ်မ့ၢ်အိၣ်ကမၤကိးမုၢ်နံၤကိးမုၢ်ဟါဘၣ်. ဖီတၢ်ဖံးတၢ်မၤတချုးန့ၣ် တမူဘၣ်. အိၣ်ခိးဝဲဒၣ်ကမၤဖျၢၣ်န့ၣ်, မ့ၢ်အိၣ်ခိးကိးမုၢ်နံၤ အဖိနီၢ်ဆံးဖၠါ, ဖိန့ၢ်တလါလံမး. မ့ၢ်ဘၣ်လံ ဒီပုၢ်ဝဲၢ်ဖဲညါဒဲး, အအီၣ်မ့ၢ်ဒုး, ထါသီထံၣ်နၤ, ဘၣ်မူနီၢ်န့ၣ်, ထါမ့ၢ်သီလီၤဒီးဘၣ်ကနၣ်နီၤ ဃုမနီၤ, ဘၣ်ကနၣ်မ့ၢ်ထံနီၤ. နတီၢ်ညါ AI ตรวจสอบ တၢ်မူကယဲၢ်တၢ်ဒုး, တၢ်တီၢ်ညါဖးန့ၣ်. ဒုး, က့က့မ့ၢ်ဘျါဘျီဒုးကလဲၤဒိတၢ်မူခုမူလၢပှၢ်ပူၤ အီၣ်လၢပှၢ်ပူၤလဲၤလဲၤက့လီၤ. ယတမၤဝဲလၢဟံၣ်ဂီၤထံး, မၤဟံၣ်ဂီၤထံးန့ၣ် အိၣ်တထါမး. တီၢ်ညါနဒီၣ်တဲတၢ်ဂီၤမူမ့ၢ်ဝံၤဖဲ 9 နၣ်ရံၣ်နီၤ ဒီပုၢ်ဝဲၢ်နီၤ နၣ်ရံၣ်ဆံးဒီးန့ၣ်, နသၢဖျိးဒီးခဲဒီးခဲကၠီဝံၤဘျီ, အိၣ်ဒၣ်က့ၤနကပျၢ်လီၤန့ၣ် ဒီပုၢ်ဒီဝဲၢ်ဘျီဒီး, အဝဲ AI ကွၢ်ဒံးဝဲ 1 နၣ်ရံၣ်ဘျဲၣ်ဒံး, ယၤတဘၣ်နီၤ. ตรวจสอบ ယဲၢ်, လီၤညါဘၣ်. ကွၢ်ဒၣ်ယံာ်မးခုမနီၤ. လီၤတၢ်မူဖိသၣ်ပာ်အါမးန့ၣ်ဘၣ်. ဖိသၣ်ပာ်အါန့ၣ်ဘၣ်. ပှၤ, တၢ်ဃုထံတပၢၢ်ထံဒံးဘၣ်ဒီး ကွံာ်ထီၣ်ခံန့ၣ်နၤ. မ့ၢ်လၢ ညၣ်ကွဲးနီၤ, ညၣ်ကမၤဃံအါ, တၢ်ခါဒုး ကဲပသၢဝါ, တဲဝဲကဲလၢပှဲၤ ပသၢဝါသံသိန့ၣ်, ယအံၣ်ဃ့အီၣ်ကကန့ၣ်တန့ၢ်ဘၣ်မး, လၢဘၣ်တိၢ်ဝဲဒၣ်လၢကိးကံတၢ်ကျါကဲတမံၤန့ၣ်လိၣ်ဘၣ်, တိၢ်ဘျဲးဝဲန့ၣ်. ပသၢသၣ်ဝါနီၢ်ခုမိၢ်အီၣ်ဒွံးအီၣ်ပယၤဝဲဒၣ်, ယဲဒၣ်အီၣ်ကန့ၣ်တန့ၢ် မ့ၢ်အီၣ်ဒီးတၢ်ကူၣ်, အဘၣ်ယဲၢ်မနုၤ, ကဲဒၣ်န့ၣ်မး, ဝဲန့ၣ်ဟီ, ညၣ်ဝါလီၤနီၤ အီၣ်တၢ်ဝါတဂ့ၤဂ့ၤဘၣ်နီၤ, အိ, မ့ၢ်ဝဲယၤ တၢ်ပ့ၤနီၣ်တၢ်, sorry, လဲၤလၢနတဲဘၣ်ယၤ, မ့ၢ်တဲဘၣ်ယၤဝဲဒ်နီၣ်ဘၣ်နီတစဲးဘၣ်. ဝါတပှၢ်ဒီးတၢ်ခံးလီၤ ကကွၢ်လီၤသးဖျါလၢၤဘၣ်ယဲဒီပုၢ်ဝဲၢ်, နီၢ်ခုမိၢ်နီၤ, ညၣ်ကမၤနီၤဒီပုၢ်ဝဲၢ် ဝံၣ်မး, ဝံၣ်ကီးမီၤ. လၢပကျိးဒဲး ကွံကျိးဒဲးန့ၣ် ပတလဲၤဝဲအီၣ်ဘၣ်ဘၣ်ခါနီတဘျီနီၤ. အအိၣ် မူန့ၢ်အိၣ်အါမး. ဘၣ်အိၣ်. ပဝဲစ့ၢ်ခါလဲၣ် စ့ၢ်ခဲကီၢ်စဲးခါ. ခဲကီၢ်စဲး. ကီၢ်စဲးနီၤ. ခဲကီၢ်စဲး. အပှၤတမုာ်ဘၣ်ဒီးလံ. မုာ်ဘၣ်ဒီပုၢ်ဝဲၢ်, ကဘၣ်တကိးဒီပုၢ်ဝဲၢ်နီၤ, စံးကဒါလိာ်သးတဂ့ၤနီၤ, မ့ၢ်ကမနီၤ, ဝံၤမးတၢ်နံၤညါဒီပုၢ်ဝဲၢ်, အကဲ မုၢ်ဂ့ၤတိၢ်တိၢ်ဖးန့ၣ်, တံၢ်ကျါ, ညၣ်ဖိဒဲးမ့ၢ်ရဲတိၢ်တိၢ်အံၤလီၤတံၢ်ကျါ, မ့ၢ်ဒီးလၢလၢပၢ်လၢမုၢ်ဂ့ၤတံၢ်သိးက့ၤဟီ. ကီးမး, နဖိကသူပသ့ဖးန့ၣ်လီၤ. ဝံၤမးဟဲမးဒီပုၢ်ဝဲၢ်, ဝံၤဟဲဟဲ. ဝံၤမးနီၤ. အမ့ၢ်လၢဟံၣ်ခီၣ်ထံးတၢ်သီတၢ်တဲဒိၣ်ကဲနီၤဒီပုၢ်ဝဲၢ်နီၤ, သးဒိၣ်နီၤ. ကညါဒုး အီၣ်ဆိမ့ၢ်လၢဟံၣ်ခီၣ်ထံးလီၤဒီပုၢ်ဝဲၢ်, ကိးမုၢ်နံၤဒဲးဟီနီၤ ဃုမနီၤ. ခီၣ်ထံးလၢခံက့မ့ၢ်ဘျါဘျီ ကလဲၤဟးဂီၤဒီပုၢ်ဝဲၢ်လၢထံခံအီၤ, ပကလဲၤလ့အီၣ်ကဒီးတဟါနီၤ ဃုမနီၤ. လ့အီၣ်ဝဲ, ဖဲထံဖိကျိဖဲလဲၤဝဲအီၣ်ဒီးဖိခွါလီၤန့ၣ် ခုပာ်လီၤတံၢ်ကျါလီၤ. ကဒီးအါ မ့ၢ်ဧါ, ကဒီးအါဘၣ်ခါ, ဘၣ်ပူၤ, တံၢ်ကျါ, မ့ၢ်လဲၤဘၣ်ဒီးနၤခံဂၤဒုး ဖးန့ၣ် ကဒီးဒုးဟးက့ၤဝံၤတန့ၢ်လၢၤဘၣ်. တဲဘၣ်ဒီးန့ၣ်လဲၤခဲကီး န့ၢ်ကဒီးနီတဘ့ၣ်အီၤဒီး ယဲဒၣ်ဒုး ယဟီလီၤ. ယတဲလိာ်ကွဲ, တဲန့ၣ်ဘၣ်, ယအါနခီၣ်ထံးဘၣ်, မ့ၢ် ဧါ, အါနခီၣ်ထံးလီၤ. ဒီပုၢ်ဝဲၢ် ယမိၣ်သးလၢဟဲက့ၤဝံၤတန့ၢ်ဘၣ် ကန့ၣ်န့ၣ်ယဲဒၣ်, ယနာ်အံၤမး, ဝံၤတဝံၤကန့ၢ်ယၤ မ့ၢ်မၤလီၤဂာ်ကဲမုၢ်ဂၤမၤတံၤတဲဘၣ်, ပာ်လီၤန့ၢ်ဆၣ်ဒီး, အီဒ်သိးတံၤတဲဘၣ်န့ၣ်, ဘၣ်လဲၤဝၤန့ၢ်ဒၣ်လီၢ်န့ၣ်ယၤ, ဘၣ်လဲၤလၢမုၢ်အိၣ်ဒံးကဲး, အတံၢ်ကျါအီၤဝဲန့ၣ်န့ၣ်, ဖးန့ၣ် မ့ၢ်နီၤ လဲၤဝၤန့ၢ်ဘျီဒီး မၤလီၤဖဲလီၤဒီး တုၤလီၤတသ့လၢကဲး, ဝၤန့ၢ်အလီၢ်, မ့ၢ်မၤကန့ၣ်န့ၣ် ဒ်သိးတံၤတဲဒ်ဆိကမိၣ်ဒီး လီၤတံၢ်ကျါလီၤ, လီၤတံၢ်ကျါ, ဘၣ်ခါသ့ၣ်န့ၣ်နီၤ, ဘၣ်ခါသ့ၣ်ဝဲနီၤ, ဘၣ်လဲၤလၢတၢ်ကပီၤဒံးနီၤ, ဘၣ်လဲၤမၤပာ်လီၢ်မး. ဝံၤမး, ကီးမး, မၤပာ်ဃဲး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 နီၤ ဃုမနီၤ, မ့ၢ်, အမုၢ်ဟါလီၤဒိၣ်ဘျီဖျးနီၤ, တဲဝံၤတန့ၢ်လၢၤဘၣ်နီၤ, တဲလၢကွဲ, သုဘၣ်မုၢ်ဟါနီတဘျီယံၤဘၣ်, တဘၣ်လဲၤလ့ခးဝဲန့ၢ်အါမး, ဖိသၣ်လဲၤလ့ခးဘၣ်မးဂၤ, ဃုကဘၣ်ဒံး, ဖိခွါ, မ့ၢ်န့ၣ်ယၤ, မ့ၢ်, မ့ၢ်, ဃုတၢ်မုာ်တၢ်ဂၤန့ၣ်, ဃုတၢ်မုာ်မးအံၤဖိခွါ. နီၤ, မ့ၢ်လီၤမၢ်န့ၣ် ဟးဃုအတၢ်လီၤ. ယခီပာ်နဘျၢတၢ်အါ ယခီပာ်ယဝံၣ်လီၤန့ၢ်ဘၣ်, sorry လီၤ, ယဝံၣ်လီၤန့ၢ်ဘၣ်. မ့ၢ်ဝံၣ်လီၤယဘၣ်ညိၣ်လီၤ. ဝံၣ်ကးကး. နတဲနဟးဖျါတၢ်သ့နီၣ်ပူၤနီၤ, နတဲလဲၤဒီးနီၢ်မိၢ်ဒ်သ့နီတဂၤဘၣ်နီၤ, နတံၢ်ကျါယၤ, တံၢ်ကျါ, ယမိၢ်တဟးကဝဲဒၣ်နီတဘျီ, တဲနီၢ်ပာ်လဲၤ, ယမိၢ်နံၤသး, အပှ့ၤန့ၢ်သွံး, တဝဲဒၣ်သ့, ဆိကမိၣ်လၢမ့ၢ်ဝဲဒၣ်သ့မ့ၢ်ဧါ. ဒ်ဆံ နံၤပှၤဟံၣ်န့ၣ် ခီပှၤန့ၣ် တွဲအိၣ် တွဲအိၣ်ကုအိၣ် ဆိကမိၣ်ဘၣ်ဝဲဒၣ်သ့ၣ်ကနၤ နာ်က့ထီၣ်ပှၤဒီးထံၣ်မံၤပှၤကွၢ်ဒီးန့ၣ် အဝဲဒၣ်တၢ်ဖံး ထီၣ်ပှၤလၢတထံၣ်နီတဘျီ မ့ၢ်တၢ်ဂီၢ်သးပှၢ်လံ ခီကမဲာ်တဂ့ၤလၢၤဘၣ်ဒီး ဖးဟ့ၣ်နီၣ်မ့ၢ်သးပှၢ်ဒီးသးဟးဝဲဒၣ်မုၢ် ခီမဲာ်ဂ့ၤဘၣ်ဆိ အိၣ်လၢဟံၣ်မၤပ့ၢ်ဝဲလဲၣ် အိၣ်လၢဟံၣ်မၤပ့ၢ် အိၣ်လၢဟံၣ်အဒူတၢ်န့ၣ် ဝဲန့ၣ်ဘၣ်ကိးဘၣ်သးပှၢ်လၢဒူတၢ်ကဲတဂၤမးဒီပုၢ်ဝဲၢ် ကမၤဖံးတဂၤန့ၣ် လီၤတံၢ်သး ပှၤတၢ်ကျဲအံၤလီၤန့ၣ် ပှၤတၢ်ကျဲ ပှၤစံၣ်ပှဲၤမးတၢ်ကျဲလဲၣ် ပှၤမီကိၢ် အပှၤမီကိၢ်လၢဖု ဖု အဝဲန့ၣ် ကဲပှၤနိရထံပၢၢ် မီကိၢ်လၢတၢ်ဖု ဖုန့ၣ်မီကိၢ် မး ဆိကမိၣ်ပှၤနိရထံပၢၢ်ဒီး အအံၤန့ၣ်ကတၢၢ်ဒီး နဖံးလီၤကါဒီး အဒူတၢ်တဲဒီး တၢ်တဲဒူတၢ်ကန့ၣ်နီတဂၤဘၣ်ပျဲလီၤ ဒူစ့ၢ်ကီး ဒူဘၣ် ဝံၣ်မးဒီပုၢ်ဝဲၢ် နံၤညါဒီးဝံၣ်ဖးန့ၣ်လီၤမ့ၢ်ယၤ ဝံၣ်ဝံၣ်ကးကးလီၤဒီပုၢ်ဝဲၢ် ခီဘျ့သၣ် 1 ကံလိ ကျးနၢ်ဒီပုၢ်ဝဲၢ် နီၢ်ခုမိၢ်ပှဲၤဒၣ်နီၤ ခီဘျ့သၣ် နီၢ်တဲဒၣ်နီၢ်လၢ ကဲလၢ ကံလိ ပှဲၤကံလိလဲၣ် ကံလိလဲၣ် အတဲအီၤလၢ တဲလၢဝဲ ညၣ်ဖိလၢပဖီလၢတကိး 1 ကံလိမးဒီပုၢ်ဝဲၢ် ခီဘျ့သၣ်ကံလိ ဒီးညၣ်လံၣ်လီၤဒီး အိၣ်ထီၣ်ခံခံယၤဒီး ညၣ်ဖိပျံၤ အိၣ်ကဲမုာ်မးဒီပုၢ်ဝဲၢ် တမ့ၢ်အီၣ်လၢအီၣ်လၢအါယဲဘၣ် အီၣ်လၢတကဲတမုာ်ကဲနီၢ်ခုမိၢ်နီၤ တၢ်မ့ၢ်အဝံၣ်မးနီၤ ယနီၢ်ဒီးအဝဲမ့ၢ်ထံၣ်တဝဲကးမးမးအီၣ်လၢယၤအီၣ်လၢယၤ ယမူသးအီၣ်မးမ့ၢ်ဒီးအဘျီမးအီၣ်တၢ်ဆူၣ်ဘၣ်ကွၢ် အီၣ်တၢ်ဆူၣ်ဘၣ်ဘၣ်လီၤ အီၣ်တၢ်ဆူၣ်ဘၣ်သ့ၣ်အဂီၢ်ဒိၣ် ဒီးထံၣ်မုာ်ဖဲဖးဒိၣ် ဖဲဖးဒိၣ် ဟးထီၣ်မကူနၤကူနၤကူနၤယနီၢ်ဂၤန့ၣ် ယဆိကမိၣ်ဒီးအီၣ်တၢ်ဆူၣ်ဝဲ အကးလိာ်ကွဲဒၣ်တၢ်ပှၤလီၤ ဝဲဒၣ်ပီၣ်ခီနီတပျၢ်မးလၢတၢ်အါယဲၢ် ယနီၢ်ဘၣ်လၢအိၣ်လၢထးဒီပုၢ်ဝဲၢ် အိၣ်တဘျီ ဘၣ်သ့ၣ်ခိၣ် ကလုၢ်ပှၤနီၤ ခမနီၤ ဖိကးကါ မၤလၢခီနီမးဒီပုၢ်ဝဲၢ် ယအီၣ်ခီနီဝံၣ်ကဲဒီး ယိၤဟီဒီးအမၤခီနီတပဲၢ်ဟီဒီး ဒိၣ်ဒိၣ်ယဲၢ်ဘၣ် ပဲၢ်ပဲၢ်ဒိၣ်ဒိၣ်ယဲၢ်ဘၣ်ဘျီဒီး ယအီၣ်လဲၤဝဲ 15 ပဲၢ်န့ၣ် ယအီၣ်လဲၤ 15 ပဲၢ်လီၤ ပုၢ်ဖဲ လဲၤဃုအီၣ်က့ၤဃ့ဒီးယၤဂၤန့ၣ် ဆိကမိၣ်ကမၤတၢ် 15 ပဲၢ်ကဲ အီၣ်ဝဲလၢ 12 ပဲၢ်န့ၣ် တၢ်ဟဲထီၣ်ကဒါကလံ ဝံၣ်ဝံၣ်ကးကး ဝံၣ်ဝံၣ်ကးကးဒီပုၢ်ဝဲၢ်နီၤ ယနံၤညါဒီးဝံၣ်ဖးန့ၣ်ဒီပုၢ်ဝဲၢ် မ့ၢ်ကတိၢ်တိၢ်ဒီး ယတဲတီတီလီၤ ဝံၣ်တံၢ် ဝံၣ်ဖးန့ၣ် မ့ၢ်တိၢ်တိၢ်ဒီး ထံအိၣ်တီၢ်ကဲးနီၤဒီပုၢ်ဝဲၢ်နီၤ ထံအိၣ်တၢ်ဒံးကလ့ကလ့ မ့ၢ်လၢတၢ်အိၣ်ဃုာ်ထံ တဖံသၣ်ခါဒီး ခုမိၢ်ခုပၢ်ယါကျါနၤ ခီဘျ့သၣ်ဒီးကျါနၤ တၢ်သူထံတပၢၤဒီးကျါနၤ မ့ၢ်ကတိၢ်ခါဒီးကလ့ကလ့နီၤ ခုမိၢ်နီၤ တနံၤညါဒီး အီၣ်ဝံၣ်မးနီၤ ခုမိၢ်နီၤ ဃုအီၣ်မုၢ်မးနီၤ ဃုအီၣ်မုၢ်မး ဃုအီၣ်မုၢ်မးဒီပုၢ်ဝဲၢ် အီၣ်ဝံၣ်မးနီၤ ဒီးတနံၤညါပကမၤကတၢၢ်ကါအံၤဒီပုၢ်ဝဲၢ်နီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီၣ်န့ၢ်ဒီးပှၤတမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ ကိး like ကိး share တမူတကိးကွၢ်ဒီး subscribe န့ၢ်ပှၤနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีครับ